ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်ဖိကိးဂၤဒဲးနီၤ. တၢ်တဟါညါအံၤဒီး ပတိၢ်လိာ်ကသီဒီးသးဒီး FS Karen History ဒီးလံနီၤ. အဃိန့ၣ်ဒီး တၢ်တဟါညါအံၤဒီး ပဘၣ်ဃးလၢဖါဘုခ့အဂ့ၢ်အကျိၤနီၤ, လွံၢ်ကူာ်တကူာ်န့ၣ် အိၣ်ထီၣ်တကူာ်ဒံးနီၤ. ဘၣ်ဆၣ်သနာ်က့ဒီး တချုးလၢပလဲၤလၢဖါဘုခ့အဂ့ၢ်အကျိၤဒံးဘၣ်နီၤ, တၢ်မၤဒုးန့ၣ် ဖါဘုခ့အဂ့ၢ်အကျိၤဘၣ်သ့ၣ် ပကတဲဒီးခဲအံၤမ့ၢ်ဆ့တနံၤဧါမနီၤနီၤ. အဃိန့ၣ် တၢ်တဟါညါဒီး ယအဲၣ်ဒိးဟဲတဲပၠးနသုလၢ ပှၢ်ဒူပှၢ်ဃိၤတဘ့ၣ်နီၤနီၤ, ပှၢ်တဘ့ၣ်တဆိရၤမးနီၤနီၤ. အဃိန့ၣ် အိၣ်ကနဲတၢ်အၢတၢ်သီလဲၤလဲၤလီၤ. အဃိန့ၣ်ဒီး ပှၢ်တဘ့ၣ်အပူၤန့ၣ်နီၤ ကမၤသးယလဲၣ်နၤနီၤ ဒီပုၢ်ဒီဝဲၢ်သ့ၣ်နၤနီၤ. အဃိန့ၣ်ဒီး တချုးလၢပလဲၤလၢတၢ်တဲဒံးဘၣ်န့ၣ်နီၤ, အဃိန့ၣ် ပဒီပုၢ်ဝဲၢ် ပ brother အိၣ်ဒၣ်တဂၤနီၤ, ဒီပုၢ်ဝဲၢ်ခွါအိၣ်ဒၣ်တဂၤနၤနီၤ. အဃိန့ၣ် ဒုးအိၣ်ထီၣ်ဝဲဒၣ်အ YouTube channel အသီတဖျၢၣ်ယံၤနၤနီၤ. အဃိန့ၣ် အကိးလၢအမံၤလၢ PK Karen Story နၤနီၤ. အဃိန့ၣ်ဒီး အ channel တဖျၢၣ်အံၤမၤဘၣ်ဃးလၢပှၤကညီတၢ်စံၣ်စိၤတဲစိၤ, မ့ၢ်ယဖဲအဂ့ၢ်အကျိၤသ့ၣ်အိၣ်ယံၤ, တၢ်တဲတၢ်လၢပျၢၤဖိၣ်ဃဲကစီၤပၤသ့ၣ်အိၣ်ယံၤနၤနီၤ. အဃိန့ၣ်ဒီး ပှၤကညီတဂၤလၢ်လၢ်လၢမ့ၢ်အဲၣ်ဒိးလဲၤဟ့ၣ်ဂံၢ်ဟ့ၣ်ဘါသ့ၣ်မတၤဒီး လဲၤဆီၣ်လီၤဖဲ PK ဒီး Karen Story လီၤနၤနီၤ. အဃိန့ၣ် သုလဲၤကနၣ်ဘၣ်သ့နီၤ. အဃိန့ၣ် မၤထီၣ်ဝဲသီဒံးလီၤ. အဃိန့ၣ် နသုလဲၤကနၣ်စၢ်ပၠး လဲၤဟ့ၣ်ဂံၢ်ဟ့ၣ်ဘါစၢၤနၤနီၤ. အဃိန့ၣ်ဒုး ဘၣ်ဃးလၢတၢ်တခါခါအံၤဒုး ပတမၤယံာ်မၤနီၢ်ပသးလၢၤဘၣ်နၤနီၤ. ပကလဲၤလၢတၢ်တဲလီၤနၤနီၤ. ပှၤနၤ ပှၤတဲဝဲဒၣ်လၢညါတဘျီနီၤ, အဝဲဒၣ်တဝီအိၣ်ဝဲဒၣ်တဖျၢၣ်နၤနီၤ. ပှၤတဝီတဖျၢၣ်အံၤန့ၣ်နီၤ, ပှၤဟံၣ်ခိၣ်န့ၣ် ခဲလၢာ်ခဲဆ့န့ၣ် တဲပိစၢ်န့ၣ် ကအိၣ်မးဒၣ် 30 ဘျဲၣ်ဘျဲၣ် ဘူးဒီးလၢ 40 ယၤယံၤနၤနီၤ. ပှၤဟံၣ်ခိၣ်ဒီး ခဲန့ၣ်ခါ 30 ဘျဲၣ်ဘျဲၣ် 40 ဒီး ပကတဲတ့ၢ်မးနီၤ. ဟံၣ်ခိၣ်ဒီး တထဲန့ၣ်န့ၣ် ဘၣ်ဒီးပကတဲတ့ၢ်မးဒ်သိးလၢညါန့ၣ် ကဲတဝီဖးဒိၣ်ဒီဖျၢၣ်ညါယံၤနီၤ, 30 40 နၤနီၤ. တဝီဒီးဖးဒိၣ်ဖိညါတဖျၢၣ်ညါနၤနီၤ. အဃိန့ၣ် တဝီတဖျၢၣ်န့ၣ်နီၤ အိၣ်ပကတဲတ့ၢ်မးနီၤ ကွၢ်လၢန့ၣ် ပှၢ်လၢပှၢ်ပှၢ်လဲၤလဲၤလီၤနၤနီၤ. အဃိန့ၣ် ဖဲတဝီဒၣ်တဘူးတယံၤလီၤ တဝီတဖျၢၣ်န့ၣ်နီၤ အိၣ်ကဒီးဝဲဒၣ်ဒီး ပှၢ်ဖးဒိၣ်ဂ့ၤန့ၣ်တဘ့ၣ်ယံၤနီၤ. ပှၢ်ဖးဒိၣ်ဘ့ၣ်န့ၣ် ပှၤကိးလၢအမံၤလၢပှၢ်ဒူပှၢ်ဃိၤလီၤနၤနီၤ. ပှၢ်ဒူပှၢ်ဃိၤလီၤ. တၢ်လၢပှၢ်တဘ့ၣ်န့ၣ် ပှၤလဲၤတဂၤဂၤဒီးပှၤလီၤမၢ်, ပှၤလဲၤခံဂၤဂၤပှၤလီၤမၢ်, နလဲၤလွံၢ်ဂၤယဲၢ်ဂၤ နလဲၤအါတက့ၢ်လၢပှၤလီၤမၢ်လဲၤလဲၤ, တထံၣ်လၢဟဲက့ၤပၢၢ်ထီၣ်ဖျိးထီၣ်န့ၣ် အိၣ်နီတဂၤဂၤဘၣ်, တအိၣ်ကကြီမး တဲပိစၢ်န့ၣ် ပှၤလဲၤပှၤသံတ့ၢ်ဝဲဖဲန့ၣ်လီၤနၤနီၤ. ပှၤလဲၤပှၤသံတ့ၢ်ဖဲန့ၣ်လီၤ. ဘၣ်ဆၣ်သနာ်က့တနီၤနီၤန့ၣ် တဲပိစၢ်န့ၣ် ဟဲက့ၤစံၣ်ဖျိးန့ၣ်အိၣ်, န့ၣ်ဟဲက့ၤပူၤဖျဲးန့ၣ်အိၣ် ပူၤဂၤပူၤဂၤယံၤနၤနီၤ. ဆၢဆၢတဘျီဟဲက့ၤပူၤဖျဲးဝဲတဂၤ, ဘၣ်ဆၣ်သနာ်က့ပှၤတဂၤန့ၣ်န့ၣ် ဟဲက့ၤတဲပၠးတၢ်ဂ့ၢ်တၢ်ကျိၤနၤနီၤ. ဟဲက့ၤတဲပၠးတၢ်ဂ့ၢ်တၢ်ကျိၤန့ၣ် ပကတဲတ့ၢ်မး ယိၤန့ၣ် အဝဲအိၣ်ဝဲဒၣ်န့ၣ်တယံၤဘၣ်နီၤ. ဟဲက့ၤဆိးက့ၤဆါဘိလီၤတၢ်သံန့ၣ်လီၤနၤနီၤ. ဟဲက့ၤအိၣ်မူအိၣ်မူတယံၤဘၣ်, ပှၢ်ဘ့ၣ်န့ၣ်တၢ်ဂဲၤအီၤဆူၣ်မးနၤနီၤ. အဃိန့ၣ်ဒီး ပကတဲတ့ၢ်မးတဲဝဲဒၣ် ပှၢ်ဂ့ၤန့ၣ်တဘ့ၣ်န့ၣ်န့ၣ် လၢညါအီၤန့ၣ် ဘီသိၣ်ဝံနါန့ၣ်တအိၣ်ဘၣ်, ကဲဒၣ်ပှၢ်မုၢ်သီထိမုၢ်ဆ့ၣ်မုၢ်ဂီၤတဘ့ၣ်လီၤ. ဘၣ်ဆၣ်သနာ်က့န့ၣ် သရၣ်အိၣ်ဝဲဒၣ်တဂၤနၤနီၤ. သရၣ်တဂၤန့ၣ် အိၣ်တဝီဖဲလဲၣ်တသ့ၣ်ညါဘၣ်. ဘၣ်ဃးကဒီးလၢတၢ်အူတၢ်ပီန့ၣ် ပကတဲတ့ၢ်မးနီၤ, တၢ်အူတၢ်ပီဒီး အဝဲမၤဝဲဒၣ်တၢ်အိၣ်အါရၤမးနၤနီၤ. ဘၣ်ဃးတၢ်အူတၢ်ပီအူသံအမ့ၢ်မၤနၤန့ၣ် တၢ်အူတၢ်ပီအိၣ်ဒီဒူၣ်နၤနီၤ. အဃိန့ၣ် သရၣ်တဂၤန့ၣ် အဝဲမၤလိဝဲဒၣ်ဘၣ်ဃးလၢဘီသိၣ် အဝဲတၢ်အူတၢ်ပီနၤနီၤ, ဒ်သိးပှၤထိၣ်လီၤကဲတၢ်သးလၢဘီသိၣ်တစၢဒံးဧါနၤနီၤ. အဃိန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး မ့ၢ်နာ်က့ၤပှၤဒီး ပတနာ်အီၤအမျးကယၤပှဲၤပှဲၤဘၣ်. ဘၣ်ဆၣ်သနာ်က့ဒီး တၢ်သ့ၣ်တဖၣ်ဒီး ပထံၣ်လၢပမဲာ်မးနၤနီၤ. အဃိန့ၣ် တၢ်သ့ၣ်တဖၣ်ဒီး ပကနာ်တနီၤ တနာ်ဘၣ်တနီၤ. ဘၣ်မနုၤတၢ်လၢတၢ်အူတၢ်ပီန့ၣ် နတနာ်အီၤတသ့ဘၣ်နၤနီၤ. ဘၣ်မနုၤတၢ်သ့ၣ်တဖၣ်န့ၣ်ထံၣ်လၢမဲာ်ဘၣ်, ပှၤမ့ၢ်အူသံနီၤသ့ၣ်သံလီၤဒံး. အဃိန့ၣ် တနီၤနီၤန့ၣ် တဲဝဲဒၣ်လၢပှၤတၢ်အူတၢ်ပီလၢကမၣ်မးအိၣ်ဒံးနီၤ, သမၣ်န့ၣ်နီၤ. တနီၤနီၤန့ၣ် ထိၣ်လီၤကဲထီၣ်လၢသမၣ်လီၤန့ၣ် ယူၤလီၤလၢထံကျါနီၤ. ယူၤလီၤထံကျါန့ၣ် ပှၤကညီကွၢ်လီၤန့ၣ် ကဲဒၣ်သမၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ကွၢ်လီၤလိၤန့ၣ် တမ့ၢ်သမၣ်ဘၣ်, ကွၢ်ထီၣ်ပှၤကညီန့ၣ်ဖျါနီၤ. တနီၤနီၤအိၣ်ယဲန့ၣ်. အဃိန့ၣ် ဘီသိၣ်တၢ်အူတၢ်ပီသ့ၣ်ယဲန့ၣ်ဒၣ်လီၤ. အဃိန့ၣ် တုၤမ့ၢ်နမ့ၢ်မၤကဲထီၣ်နသးလၢဘီသိၣ်လီၤန့ၣ် တဲပိစၢ်န့ၣ်နီၤ, အဃိန့ၣ် ကဘၣ် control နသးမ့ၢ်န့ၢ်မးနီၤ, နကဘၣ်ပၢသးမ့ၢ်န့ၢ်. အဃိန့ၣ် နမၤတၢ်အူတၢ်ပီန့ၣ် အိၣ်လီၤတၢ်ဒုၣ်တၢ်ထုနီၤ, သရၣ်သ့ၣ်တၢ်သိၣ်တၢ်သီနီၤ, နကဘၣ်ဘၣ်မၤလၢပှဲၤ. တုၤမ့ၢ်နမ့ၢ်ထိၣ်လီၤကဲထီၣ်သးဘီသိၣ်လီၤန့ၣ်နီၤ, တဘျီတခီၣ်န့ၣ် နပၢနသးတန့ၢ်ဘၣ်. ဘၣ်ဆၣ်သနာ်က့န့ၣ် နကဘၣ်ပၢန့ၢ်ဆူၣ်လီၤမး. ဘၣ်မနုၤ ဘၣ်ဃးလၢတၢ်ညၣ်သံသိ, တၢ်သွံၣ်တၢ်သွံး တၢ်နၢဆံနၢဟီသ့ၣ်တဖၣ်န့ၣ် တဘၣ်လိၣ်အီၣ်ဘၣ်. နမ့ၢ်အီၣ်ဘၣ်သၢပျၢၤလီၤန့ၣ် တဲဝဲဒၣ် နက့ၤမၤကဲထီၣ်နသးလၢပှၤကညီန့ၣ်တန့ၢ်လၢၤဘၣ်. နကဘၣ်ကဲဝဲဒၣ်ဘီသိၣ်ထီဘိယဲလီၤ. အဃိန့ၣ်ဒီး သရၣ်ဖးဒိၣ်တဂၤန့ၣ်နီၤ, သရၣ်တၢ်အူတၢ်ပီသရၣ်တဂၤန့ၣ်န့ၣ် အဝဲမၤကဲထီၣ်သးလၢဘီသိၣ်တဘျီဒီး ပှၤကတဲတ့ၢ်မးနီၤ, control သးတန့ၢ်ကိးဘျီဒဲးဘၣ်ဧါ. တဘျီန့ၣ် အဝဲလဲၤအီၣ်ကမၣ်ဘၣ်ဝဲဒၣ်တၢ်သွံၣ်တၢ်သွံးဒ်သိးဝဲတၢ်ဖံးတၢ်ညၣ်တမံၤဂ့ၤတမံၤလၢအသံသိန့ၣ်နီၤ. အဝဲအီၣ်ဝဲဒၣ်ပှဲၤထီၣ်သၢပျၢၤလီၤဒ်န့ၣ် မၤကဲထီၣ်သးလၢပှၤကညီတန့ၢ်လၢၤဘၣ်. ဘၣ်အိၣ်ဝဲလၢဘီသိၣ်ကိးပူၤန့ၣ် ထီဘိလီၤထူလီၤယိာ်လီၤနီၤနီၤ. အဃိန့ၣ် အိၣ်ဝဲလဲၤအိၣ်ဝဲလၢပှၢ်ဖးလဲၢ်တဘ့ၣ်န့ၣ်ကိးပူၤန့ၣ်. အဃိန့ၣ် ပှၤကညီမ့ၢ်လဲၤတဂၤဂၤဒီးပှၤသံ, ခံဂၤဒီးပှၤသံလီၤနီၤနီၤ. အီၣ်ဝဲပှၤညီန့ၣ် တုၤမ့ၢ်အီၣ်မ့ၢ်ပှၤညီလီၤန့ၣ် ဘီသိၣ်ဝဲပှၤကညီသ့ၣ်တဖၣ်န့ၣ် ကဲထီၣ်ကဒီးတၢ်ဝံတၢ်နါနီၤနီၤ. အဃိန့ၣ် တၢ်ဂ့ၢ်တၢ်ကျိၤခါဒီး ပကတဲတ့ၢ်မးနီၤ, ပူၤကွံာ်ဒ်ဖးယံာ်ကံလံနီၤ, တၢ်မၤဒ်ယတမၢန့ၢ်ဆူၣ်လၢနသုနၤဘၣ်နီၤ, အဃိန့ၣ်သုကနၣ်မုာ်ဒီးကဲလံ နသုမ့ၢ်တနၤဘၣ်နီၤနီၤ, ဘၣ်မနုၤဃိယၤနာ်ကသ့ၣ်ဒ် တချုးလၢယတဲတၢ်လၢပျၢၤဘၣ်န့ၣ် ယတနၢ်ဟူဘၣ်တၢ်က့နီတဘျီဘျီယံၤဘၣ်နီၤ, တုၤလၢယတဲထီၣ်တၢ်လၢပျၢၤ ယမၤထီၣ် YouTube လီၤဒီး ပဟးဃုသ့ၣ်ညါတၢ်အါ, ဒီးပနၢ်ဟူဘၣ်တၢ်အါလီၤနီၤနီၤ. အဃိန့ၣ် sorry, အဃိန့ၣ်ဒီး ဖဲတဝီတဖျၢၣ်ဝံၤန့ၣ်နီၤ အဝဲသးပှၢ်ဝဲဒၣ်တဂၤနီၤ, တၢ်မၤဒ်တဝီတဖျၢၣ်ဒ်ပှၤကိးဖျါဝဲမံၤဘၣ်, တဝီသးပှၢ်ပှၤကူပှၤကညီသ့ၣ်တဖၣ် ပှၤတကိးဖျါဝဲ ပှၤတယၢၤထီၣ်ဝဲမံၤနီတဂၤဂၤဘၣ်, ဘၣ်မနုၤဃိလၢဒ်ပတဲတဘၣ်ယံၤမးနီၤ. အဃိန့ၣ် တဝီသးပှၢ်န့ၣ် ဒိထီၣ်ဝဲကျိးန့ၣ် ကျိ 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 ကျိနီၤ, ပှၤဒူဖိတဝီဖိဒီး ပှၤပတဲတဲမး ဟဲအိၣ်ဖှိၣ်မးညါဒီဒူၣ်ဒီးထဲနၤ တၢ်တဲမုၢ်အဖါတံၢ်ပုၢ်သ့ၣ်ဝဲၢ်သ့ၣ်ဧၢ တဲဖိဒိၣ်ကၢ်လံၤသ့ၣ်ဧၢ တဲဝဲဒၣ်. အအံၤန့ၣ် စးထီၣ်မုၢ်တနံၤဒီးခါဆူညါန့ၣ်နီၤ ဘၣ်ဃးလၢပှၢ်ဒူပှၢ်ဃိၤတဘ့ၣ်န့ၣ် တဲဝဲဒၣ်, လ့ၤတက့ၤနသုတဘၣ်လဲၤဝဲနုာ်ဃုခးအီၣ်တၢ်တဂ့ၤနီၤ, နသုလဲၤဃုခးအီၣ်တၢ်မ့ၢ်ဂ့ၤ နသုဟးလိာ်ကွဲမ့ၢ်ဂ့ၤ ဟးလိာ်ကွဲတၢ်မံၤဂ့ၤတမံၤန့ၣ် ဘၣ်ဃးလၢပှၢ်တဘ့ၣ်န့ၣ် တဲဝဲဒၣ် လ့ၤတက့ၤသုတဘၣ်လဲၤလၢၤဘၣ်. အဃိန့ၣ် ပှၤလဲၤတဂၤပှၤသံ, ပှၤလဲၤခံဂၤပှၤသံလီၤ, ပှၤတဟဲက့ၤထီၣ်ဘၣ်နီတဂၤဘၣ် တဲဝဲဒၣ်. အဃိန့ၣ် ကနၣ်ဘၣ်သးကလုၢ်ယဲ တဲဝဲဒၣ်. ဘၣ်မနုၤသးကဲတဝီသးပှၢ်မးနီၤ, အဲၣ်ဒိးလၢ ပှၤဒူဖိတဝီဖိကပူၤဖျဲးလၢတၢ်အၢတၢ်သီန့ၣ်နီၤ, အဝဲတဲလီၤဝဲထီဘိလီၤတဲပိၢ်စၢ်န့ၣ်နီၤ. တဘျီန့ၣ် အဝဲအိၣ်ဝဲတနံၤဘၣ်တနံၤ, တနံၤဘၣ်တနံၤနီၤ. ပှၢ်ဘၣ်တနံၤနီၤ တဝီသးပှၢ်တဂၤန့ၣ်နီၤ, အဝဲအိၣ်လၢဟံၣ်ပူၤန့ၣ်နီၤ, အဝဲပကဘၣ်ဖဲဃိးနၣ်ရံၣ် အဝဲနၣ်ရံၣ်ဆံဆံဘျဲၣ်ဖဲန့ၣ်နီၤ, အဝဲတ့အိၣ်ဝဲတဘျုးစဲးသၣ်ဃဲဃဲဃဲနီၤ, ပှၢ်တကၠိၢ်ဖိန့ၣ် ပှၤမိၢ်ဒၢဟဲစံၣ်တဂၤနီၤ, ဟဲစံၣ်ဒုးတမ့ၢ်စံၣ်ချ့ချ့ဘၣ်, ဟဲမၤချ့ဃီစံၣ်ကကုာ်ဟးကကုာ်စံၣ်မၤချ့ကပှၢ်ကပၢၤဆူကန့ၢ်ယၤမဲာ်သၣ်ထီၣ်ဂီၤမနၤထီၣ်ဂီၤနီၤ, ဟဲတုၤဝဲတဝီသးပှၢ်ဟံၣ်ဃီထံလီၤကိးဝဲဖါတံၢ်, ဝဲတဝီသးပှၢ်, ဝဲတဝီသးပှၢ်နီၤ, ကိးကၠိဝဲဒီးတဝီသးပှၢ်ဒီးမ့ၢ်မတၤတဂၤဟ့ၣ်ကိးထီၣ်တၢ်လဲၣ်နီၤ, ကွၢ်ကၠိလီၤဘၣ်လၢ ပှၤမိၢ်ဒၢဖိဒိၣ်မုၣ်ဒီး ဖိဒိၣ်မုၣ်ဘၣ်မံၤမံၤအီၤတၢ်တဲအီၤ, ပှၤဖါတံၢ်ဧၢ တဲဝဲအံၤဒ်သးလိၣ်ဘၣ်နတၢ်မၤစၢၤတမံၤ တဲဝဲဂ့ၢ်ဂီၤအူလီၤနီၤ, ကိၢ်ကိၢ်ဂီၤဂီၤလီၤ တၢ်တဲအီၤ, ဒီးတမံၤတမံၤကဒီး ဟဲထီၣ်တဲလၢဟံၣ်ပူၤသ့ၣ် ဖိဒိၣ်မုၣ်တဲဝဲ, ထီၣ်အိၣ်လံဖးလၢ်တဲကၠိထီၣ်ယဲန့ၣ် ပတဲသကိးတၢ်ဘၣ်ဂီၢ်ဘၣ် တဲဝဲဒၣ်, ဟဲထီၣ်ဟဲထီၣ်လၢဟံၣ်ပူၤတဲဝဲ, တဘျီန့ၣ် အဝဲလဲၤထီၣ်ဝဲလၢဟံၣ်ပူၤန့ၣ်, လဲၤထီၣ်တုၤဝဲဟံၣ်ပူၤလီၤဒီး ပှၤတဝီသးပှၢ်န့ၣ် ကိးဝဲဒၣ်အဖိမုၣ်န့ၣ် ဖိမုၣ်ဆ့, တဲဝဲဟဲထီၣ်ကၠီန့ၣ် နနီၢ်ဂၤထံတဲဝဲဒၣ်, အဖိမုၣ်န့ၣ် က့ၤဘျၢၣ်နီၤထံချံၣ်ထံနိလီၤန့ၣ် အံၤတဲဝဲဖိဒိၣ်မုၣ်အီထံတဲဝဲ, အီခုၣ်လီၤသးကဘၣ်လိာ်သးမ့ၢ်ဝံၤမး ပတဲသကိးတၢ်ဂ့ၢ်တၢ်ကျိၤ, ပကတဲဘှၢဘှီလီၤ တၢ်ဂ့ၢ်တၢ်ကျိၤလၢအရ့ဒိၣ်သ့ၣ်တဖၣ်န့ၣ် ပကမၤကရီကဒါတသ့ယုၢ်ဘၣ်တဲဝဲ. ပှၢ်နီၤ တၢ်မိၢ်ဒၢန့ၣ် အီထံအီနိဝံၤလီၤ အိၣ်ဘှံးအိၣ်သါဝဲဝံၤတဘျီလၢ ပှၢ်တဝီသးပှၢ်တဲဖဲလဲၣ် တဲဖိဒိၣ်မုၣ်, နတၢ်ဂ့ၢ်တၢ်ကျိၤဂ့ၤမ့ၢ်မတၤဒ်တၢ်ဂ့ၢ်တၢ်ကျိၤအဒိၣ်အထီမုာ်မးဘၢဘၢန့ၣ် နဟဲစံၣ်မးဒီးနဒၢတဖျၢၣ်ဒီးတဲဝဲဒၣ်, နဒၢဒီးပှၢ်ထီၣ်ဖးဒိၣ်လံဒီး နဟဲဝဲကဘှီကဘှီဒီး နဟဲစံၣ်မးယဲဒ်ကဘၣ်ဒိဘၣ်ထံးတၢ်လၢနဖိဒီးတဲဝဲဒၣ်. အါ ပှၢ်ဖါတံၢ်ဧၢ ဘၣ်ဒိဘၣ်ထံးဒ်သးတသ့ၣ်ညါသးတကျၢၤလၢၤဘၣ် တဲဝဲဒၣ် အအံၤန့ၣ်တဲဝဲဒၣ် ဖဲမဟါကီးဒီးတဲဝဲသးဝၤတဂၤန့ၣ် တဲဝဲဒၣ် အတၢ်တဲဝဲဒၣ်လၢ အတၢ်ကလဲၤကျီန့ၢ်ဝဲဒၣ်ကျီၢ် ကလဲၤကိးန့ၢ်ဝဲဒၣ်ကျီၢ်နီၣ်ပနၢ်နီၣ်န့ၣ် တဲဝဲဒၣ် အတၢ်ထိထီၣ်ခိၣ်လိၤလၢပှၢ်ဖးဒိၣ် ပှၢ်ဝဲဒၣ်ပှၢ်ဒူပှၢ်ဃိၤတဘ့ၣ်န့ၣ် ဝဲကျဲတဘိန့ၣ် တဲဝဲဒၣ်. အဃိန့ၣ်သးတြီလံ သးတဲအီၤပာ်ဖုၣ်ဖှၣ်ဧၢ, တဝီသးပှၢ်န့ၣ် တဲလိာ်တၢ်လံ ပှၢ်ဒူပှၢ်ဃိၤဘ့ၣ်န့ၣ် တဘၣ်လိၣ်လဲၤဝဲနုာ်မၤတၢ်နီတမံၤဘၣ် ပှၤတလဲၤတၢ်ဘၣ် ပှၤတြီဝဲဒၣ်တၢ်တဘ့ၣ်န့ၣ် ပှၤတလဲၤနီတဂၤဘၣ်. အဃိန့ၣ်လဲၤတဂ့ၤ တဲဝဲဒၣ်. ဘျီဒီးတၢ်တဲသးဒီး ဘၣ်နီတမံၤဘၣ် သးကလဲၤကျီန့ၢ်ဝဲဒၣ်သးကျီၢ်နီၣ်ပနၢ်နီၣ်က့န့ၣ်လီၤ တဲဝဲဒၣ် ဘၣ်နီတမံၤဘၣ် တဲဝဲဒၣ်. အဃိန့ၣ်သးတဲအီၤလံ မ့ၢ်ကျီကျီလၢဃၣ်ဃၢၤ တၢ်လီၢ်တၢ်ကျဲအိၣ်ဒီဒူၣ်ဒီး မ့ၢ်တဲဝဲသးထံၣ်နီၣ်ပာ်နီၣ်ဖဲန့ၣ်သ့ၣ်တဖၣ်န့ၣ် အတၢ်ဘီၣ်ဂ့ၤမး သးဆိကမိၣ်လၢသးကျီသးပနၢ်အီၣ်ဝဲကဝံၤနီၤ တဲယဲန့ၣ် သးတဲတန့ၢ်လီၤ. ဘျီတၢ်တဲသးလၢသးကလဲၤဖဲခိၣ်ထီတကုာ်လီၤ တမ့ၢ်သးလဲၤလီၤယံၤယံၤဘၣ်မး တဲဝဲဒၣ်. အတၢ်လဲၤလီၤဒီး သးတထံၣ်ဟဲက့ၤလီၤ သးလီၤမၢ်ဒီးနၤကျၢၤ တထံၣ်ဟဲက့ၤပၢဝဲစ့တုၤလၢခါခါအံၤန့ၣ် တဲဝဲဒၣ်. အဃိန့ၣ်န့ၣ် မ့ၢ်သးဝၤတဂၤတၢ်ဘၣ်မံၤမံၤဟါ, မ့ၢ်ကဲတၢ်ကဲထီၣ်သးမံၤမံၤဟါ အဃိန့ၣ် သးဟဲဃ့တၢ်မၤစၢၤလၢနအိၣ် တဲဝဲဒၣ်. အဃိန့ၣ်မ့ၢ်နမၤစၢၤသး ကသ့မံၤမံၤယါ တဲဝဲဖါတံၢ် တဲဝဲဒၣ်. ပှၢ်နီၤ တဝီသးပှၢ်တုၤမ့ၢ်နၢ်ဟူတၢ်ဝဲဒၣ် ပှၤမိၢ်ဒၢဖိဒိၣ်မုၣ်န့ၣ် တဲထီၣ်တၢ် အကစၢ်သးဘၣ်ဒိမးဖးဒိၣ်ညါနီၤ. ဒီးတဝီဖိသ့ၣ်မတၤဒီး သးတဲအီၤဝံၤက့ၤ သးတဲမးမးဒီး ပှၢ်တဘ့ၣ်န့ၣ်လဲၤတဂ့ၤ လဲၤတဂ့ၤ အဝဲလဲၤဒီးပှၤတၢ်မၤဒ်အါထီၣ်ကဒီးလံနီၤ. ဘၣ်ဆၣ်က့မၤတဘၣ်နီၤ တဲဝဲ တၢ်တဲအီၤဒီးဖိဒိၣ်မုၣ် တဲဝဲတမံၤတမံၤဂ့ၤဒီး ဖါတံၢ်ကဆိကမိၣ်စၢ်ပၠး တဘၣ်လိၣ်ကိၢ်လိၣ်ဂီၤဂ့ၤ က့ၤဆိကမိၣ်စၢ်လၢနဟံၣ်အီၤ က့ၤမံလၢမုာ်အီၣ်လၢအဝ့ၢ်န့ၣ် တဲဝဲဒၣ်. အဃိန့ၣ် သးကဟးဃုန့ၢ်ဝဲဒၣ် ကဟးဃုန့ၢ်ပှၤဒူ ပှၤကညီလၢ ဟးညီနုၢ်လၢပှၢ်ပူၤခ့ပူၤပှၢ်ပူၤသ့ၣ်တဖၣ်န့ၣ် သးကဃ့န့ၢ်တၢ်မၤစၢၤ တမံၤတမံၤဂ့ၤဒီး သးကလဲၤဃုဒၣ်န့ၢ်ဝဲနဝၤန့ၣ် တဲဝဲဒၣ်. အဃိန့ၣ် ဆိကမိၣ်ဆိကမးတၢ်နီတမံၤတဂ့ၤ က့ၤမံလၢမုာ်မုာ် တၢ်တဲအီၤ. ပှၢ်နီၤ တဘျီညါလီၤဒီး တၢ်ပိာ်မုၣ်န့ၣ် စံးဘျုးစံးဖှိၣ်ဒီးတဝီသးပှၢ်လီၤဒီး တၢ်မိၢ်ဒၢန့ၣ်က့ၤဝဲန့ၣ်နီၤ. တုၤမ့ၢ်တၢ်မိၢ်ဒၢက့ၤလီၤန့ၣ် ပှၢ်တဝီသးပှၢ်န့ၣ် ဆိကမိၣ်တဖျၢၣ်ဝဲဒီး ကဘၣ်ဃ့ဒီးမတၤတၢ်မၤစၢၤလဲၣ်နီၤ. တဲဖိစီန့ၣ် အဝဲနီၣ်ဘၣ်လၢဝဲဒၣ်ခ့ အအိၣ်ဝဲဒၣ်တဝီတဖျၢၣ်န့ၣ်ပူၤနီၤ အိၣ်ကဒီးလၢမိၤဆိဖးဒိၣ်တဂၤယဲနၤ. မိၤဆိဖးဒိၣ်န့ၣ်နၤ တၢ်ညါပှၢ်တဖးဃီလၢဝဲဒၣ်တဝီသးပှၢ်အံၤလီၤ တဲဖိန့ၣ် တခွဲးတခွါန့ၣ်လီၤနီၤ ကိးသးဒိၣ်ဖုလီၤ. တၢ်လၢမိၤဆိတဂၤအံၤန့ၣ်နီၤ အတၢ်ကူၣ်ဘၣ်ကူၣ်သ့ဒီး ပှၤဖးဖျဲးတဂၤညါနီၤ ပမ့ၢ်တဲတၢ်ကတိၤလၢာ်န့ၣ် ဖဲတဝီတဖျၢၣ်အပူၤန့ၣ် မိၤဆိဒိၣ်ကတၢၢ်လီၤ. မိၤဆိတဂၤအံၤန့ၣ် အိၣ်ကဒီးဒီးအဖိခွါတဂၤ, အဖိခွါတဂၤနီၤဒ်န့ၣ် ခဲန့ၣ်အခါန့ၣ် အသးနံၣ်ကအိၣ်တၢ်ဖဲန့ၣ် 15 နံၣ်နီၤ ဆူကတၢၢ်နီၤ 15 နံၣ်နီၤ. ဘၣ်ဃးလၢကျိလၢဝၣ်ဒီး အဖိခွါန့ၣ် ပှၤဖးဖျဲးယဲနၤနီၤ တၢ်မၤတၢ်အူတၢ်ပီဒီးတကျၢၤဘၣ်, မ့ၢ်အပၢ်ဒီးကျၢၤလီၤမး တၢ်အူတၢ်ပီန့ၣ်နီၤ. ပှၤ ဆိကမိၣ်ကလဲၤဃ့တၢ်မၤစၢၤဒ်နီၤ အဝဲစံၣ်လီၤကီၢ်လီၤဒ့ဒီး ကၠိဖိန့ၣ် ပှၤဟဲသၢဂၤနၤဧၢ, ပှၤဟဲသၢဂၤဘၣ်လၢဝဲဒၣ်ပှၤတဂၤန့ၣ် ပှၤလီၤ ပှၤမိၢ်ဒၢတဂၤန့ၣ် အဆွေမျိုးမးနီၤ ပကတဲတ့ၢ်မး အဝၤန့ၣ် အဆွေမျိုးမး, ဟဲတုၤဝဲသၢဂၤနီၤ. တဝီသးပှၢ်တဲအီၤဒီး ဒိၣ်ဖုသ့ၣ် နကလဲၤဖဲလဲၣ်ဒီး လၢကျိဒီးဝၣ်ဒီဒူၣ်ဒီထၢဒီး နသုသးသုကလဲၤဖဲလဲၣ်. တဲဝဲဒိၣ်ဖု တဲဝဲဒၣ်တမံၤတမံၤဒီး ပကဘၣ်လဲၤဃုက့ၤဝဲဒၣ် သးဖိဒိၣ်ခွါတဂၤန့ၣ်လီၤနၤ. အဃိန့ၣ် နမ့ၢ်လဲၤသးကလဲၤပၠးနခံယဲ တဲဝဲ တဲတဝီသးပှၢ်န့ၣ်. တဝီသးပှၢ်တဲအီၤ ဒိၣ်ဖုဧၢ, တၢ်ဂ့ၢ်တၢ်ကျိၤဘၣ်ဃးပှၢ်တဘ့ၣ်န့ၣ် အဂ့ၢ်အကျိၤဒီး တမ့ၢ်တၢ်လၢကွဲဘၣ် တၢ်တဲအီၤ. အဃိန့ၣ် မၤပပိာ်တသ့ဘၣ်. အဃိန့ၣ် က့ၤဆိဘၣ်နသုဟံၣ်သုဃီနီၤ နသုလိၣ်ကိၢ်လိၣ်ဂီၤဘၣ် တဲဝဲဒၣ်. အဃိန့ၣ် သးကလဲၤတဲသကိးသးဒိၣ်ဖုဒီးမိၤဆိတဂၤန့ၣ်, အဃိန့ၣ် သးကလဲၤဃ့တၢ်မၤစၢၤလၢအအိၣ် တဲဝဲဒၣ်. အဃိတမံၤတမံၤ နသုတဘၣ်လိၣ်လဲၤဘၣ် ပလဲၤခံဂၤန့ၣ်သ့လီၤ တၢ်တဲအီၤ. က့ၤက့ၤက့ၤတခီတဲဝဲ, ပကတဲတ့ၢ်အီၤမ့ၢ်လဲၤအါအါခီလီၤမးဒ်ဧါ. တဘျီန့ၣ် တဝီသးပှၢ်နီၣ်က့ၤလီၤန့ၣ် အဝဲသ့ၣ်သၢန့ၣ်က့ၤဝဲန့ၣ်နီၤ. ဘျီတဝီသးပှၢ်န့ၣ် လဲၤလဲၤတုၤဖဲမိၤဆိန့ၣ် ဟ့ၣ်ခီဟ့ၣ်ကီး ဝဲဒိၣ်ဖု, ဝဲဒိၣ်ဖု ကိးကၠိဝဲ, ပှၤဒိၣ်ဖုကိးကၠိဧၢ, မၤနၤလီၤတၢ်တဲအီၤ, မၤနၤမ့ၢ်လၢဆ့ၣ်နီၤတဲသကိးလၢသးဒိၣ်ဖုယဲၢ်လၢၤတဲဝဲဒၣ်. ပကတဲတ့ၢ်မးမိၤဆိတဂၤန့ၣ်နီၤ, အိၣ်ကဒီးဒီးအသကိးခွါဒီးတဂၤယဲၢ်နီၤ, အိၣ်ကဒီးသကိးခွါတဂၤယဲၢ်, အသကိးခွါတဂၤန့ၣ် ကဲဒီးမိၤဆိယဲၢ်လၢၤနီၤ, ပှၤဖးဖျဲးညါနီၤနီၤ. အဝဲသ့ၣ်ခဲန့ၣ် မ့ၢ်ဟးဃုခးတၢ်တဘျီလီၤန့ၣ် ဟးပၠးသးခံထီဘိလီၤ, အဝဲသ့ၣ်ဒီသကိးခံဂၤန့ၣ်. ဘၣ်ဆၣ်သနာ်က့န့ၣ် အသကိးခွါတဂၤန့ၣ်ဒ်န့ၣ် အတဖျဲးထဲသိးဝဲဒၣ်မိၤဆိတဂၤန့ၣ် အကစၢ်ဘၣ်နီၤနီၤ. အကစၢ်ဒုးကစၢ်န့ၣ် အဝဲမိၤဆိတဂၤဖးဒိၣ်ညါ, တၢ်မၤဒုးမ့ၢ်ထိၣ်သတြီၤလီၤဂူၤအဂၤဒီး ပှၤဖးဖျဲးညါတဂၤနီၤ. တၢ်တဲဒီးတဝီသးပှၢ်ဒိၣ်ဖု ဒီးဟဲထီၣ်ဟံၣ်ပူၤသ့ၣ်တဲဝဲဒၣ်. တဘျီတဝီသးပှၢ်လဲၤထီၣ်ဝဲလၢဟံၣ်ပူၤန့ၣ် တၢ်တဲအီၤဒီးဒိၣ်ဖုတမ့ၢ်ဘၣ်, မ့ၢ်တၢ်တထံၣ်လၢနဟဲကြီလၢသးအိၣ်ကကြီဘၣ်တဲဝဲ, မ့ၢ်နဟဲလၢသးအိၣ်တၢ်တနံၤညါအံၤ မ့ၢ်တၢ်လိၣ်တၢ်လဲၤတၢ်ဂ့ၢ်အရ့ဒိၣ်အိၣ်တမံၤမံၤဟီ တၢ်တဲအီၤ. ပှၤ တဲဝဲဒိၣ်ဖုဒီး ပတတဲအါတဲစှၤလၢၤဘၣ်, ပကတဲပၠးလၢတၢ်ဂ့ၢ်တၢ်ကျိၤအရ့ဒိၣ်တထီလီၤတဲဝဲဒၣ်. အဃိန့ၣ်ဒုး သးဝဲဒၣ်ဒုး သးဟဲလၢနအိၣ်ဒီး တၢ်ဂ့ၢ်တၢ်ကျိၤဒီးအရ့ဒိၣ်မးသးဟဲလီၤ တဲဝဲဒၣ်. သးရ့မ့ၢ်ဒိၣ်သးဟဲတချုးတဒါယဲၢ်ဘၣ်. အဃိန့ၣ်ဒီး ဖဲမဟါဒီးတဲဝဲဒၣ် ဖိဒိၣ်မုၣ်တဂၤအဝၤတဂၤန့ၣ် တဲဝဲဒၣ် အတၢ်လဲၤဝဲဒၣ်လၢပှၢ်ဒူပှၢ်ဃိၤတဘ့ၣ်န့ၣ် အကိးမ့ၢ်လဲၤကျိးကိးန့ၢ်နၤကျီၢ်နီၣ်ပနၢ်နီၣ်န့ၣ်တဲဝဲဒၣ်, အတၢ်လဲၤလၢမဟါကီၤလံမုၢ်ဟါလီၤန့ၣ်လံတဲဝဲဒၣ်. အဃိန့ၣ် တုၤလၢမုၢ်မဆါ တုၤလၢတၢ်တနံၤညါန့ၣ် အတထံၣ်အတၢ်ဟဲက့ၤပၢၢ်ဒိၣ်ဘၣ်. အဃိန့ၣ် အဝဲသူၣ်ကိၢ်သးဂီၤဝဲလၢအဝၤဂီၢ်ယဲၢ် မ့ၢ်မတၤကဲထီၣ်သးလၢအဝၤတမံၤမံၤယဲၢ်. အဃိန့ၣ် တမံၤတမံၤဒီး သးဆိကမိၣ်သးဒီး သးကဟဲဃ့တၢ်မၤစၢၤလၢနအိၣ်ဒံးဧါ, မ့ၢ်နဆိကမိၣ်ဆိကမးယဲၢ်လဲၣ်နၤနီၤ. ဝ့ၢ် တဘျီန့ၣ်မိၤဆိန့ၣ် ဆိကမိၣ်ဒီးတဖျၢၣ်ဖိနီၤ, မ့မ့ၢ်လၢအသကိးန့ၣ် တဲဝဲဒၣ် ဟ့ၣ် ဒိၣ်ဖု, နမၤလၢပှၢ်တဘ့ၣ်န့ၣ်ဒီး တမ့ၢ်ကလီကလီဘၣ်နၤ, တၢ်န့ၣ်ဒီး တမ့ၢ်တၢ်ညီညီဘၣ်တဲဝဲ. ပှၢ်နၤ, တဘျီန့ၣ်တဝီသးပှၢ်တဲအမ့ၢ်သးသ့ၣ်ညါမး ဒိၣ်ဖုတဲဝဲဒၣ် ပှၢ်တဘ့ၣ်န့ၣ် တမ့ၢ်လၢကလီကလီဘၣ်, တမ့ၢ်လၢ တၢ်ဖိဒံဖိသၣ်တၢ်ဂဲၤဘၣ်မး, ဘၣ်ဆၣ်သနာ်က့ဒီးမၤတဘၣ်ဘၣ်. ပှၤဒူဖိတဝီဖိလဲၤလီၤမၢ်ဖဲန့ၣ်ဒီး လဲၤလီၤမၢ်ဖဲသီသီဖဲမဟါလီၤဒံးဘၣ်ဒီး ပမ့ၢ်လဲၤဃုအီၤဒံးဘၣ်န့ၣ် မ့ၢ်ဘၣ်သ့ၣ်ကဘၣ်, မ့ၢ်တဘၣ်ဘၣ်, ဘၣ်ဆၣ်သနာ်က့ဒီး ပကလဲၤဃုနီၣ်ဖဲတခွဲးတခွါဖဲန့ၣ်တဲဝဲဒၣ်, ပဃုနီၣ်ခံနံၤ 2 နံၤဧါ 3 နံၤဧါတဲဝဲဒၣ်. ပဃု 2 နံၤ 3 နံၤမ့ၢ်တဘၣ်ဘၣ်ဒီး ပကဟဲက့ၤထီၣ်လီၤမးတဲဝဲဒၣ်. အဃိန့ၣ်တမံၤတမံၤအံၤ နသုဆိကမိၣ်ယဲၢ်လဲၣ်တဲဝဲဒၣ်. ပှၢ်နီၤနီၤ ဘျီဒီး မိၤဆိဖးဒိၣ်နီၤန့ၣ် ဆိကမိၣ်ဒီးဖျါဝဲလီၤ. မၤတဘၣ်ဘၣ်ဒိၣ်ဖုတဲဝဲဒၣ်, တမံၤတမံၤဝဲဒီး သးအါတိၢ်အါနၢ်ဘၣ်နီၤက့, မ့ၢ်ကွၢ်ဒီးလၢဖိဒိၣ်မုၣ်ပှၤမိၢ်ဒၢတဂၤနီၤဒီး အဝၤလီၤမၢ်တဂၤန့ၣ် အမါဒီးဒၢဖးဒိၣ်လံ. အဃိန့ၣ်ဒ်တမံၤတမံၤဒီး ပကလဲၤစၢ်ပၠးယါတဲဝဲဒၣ်, ဒ်သိးနတဲအသိးန့ၣ်တဲဝဲဒၣ်, 2 သီ 3 သီ ပဃုမ့ၢ်တဘၣ်ဘၣ်ဒီး ပကဟဲက့ၤလၢအချ့တဘိလီၤတၢ်တဲအီၤ. တဘျီတဝီသးပှၢ်မ့ၢ်န့ၣ်ဒီး ကပၠးထီၣ်ကျဲစ့လဲၣ်တၢ်တဲအီၤ. ဘျီဒီး ဘၣ်ဒီးဘၣ်ခဲမုၢ်ဆ့ၣ်အီၤသ့နၤ, ဘၣ်မနုၤတၢ်တနံၤညါဒီး မုၢ်ထူၣ်ဒီးမုၢ်ကဃ့လီၤလီၤတဲဝဲဒၣ်. အဃိန့ၣ် ပတၢ်ဆၢကတီၢ်တအိၣ်အါလၢၤဘၣ်. အဃိန့ၣ် ဖဲတၢ်ဆၢကတီၢ်အိၣ်ဒီးတၢ်တဟါညါအံၤဒီး က့ၤကတဲာ်ကတီၤဘၣ်သး တဲဝဲဒၣ် ခဲမုၢ်ဆ့ၣ်န့ၣ် ပကထံၣ်လိာ်သးလၢပကလဲၤတဘျီဃီလီၤတဲဝဲ. တဘျီန့ၣ် တဝီသးပှၢ်န့ၣ် တဲသကိးက့ၤတၢ်ခံန့ၣ် တဖျါဘျီဒီး တဝီသးပှၢ်န့ၣ် က့ၤဝဲလၢဟံၣ်နီၤ က့ၤကတဲာ်ကတီၤဝဲ ကျိချံပှၤသၣ်ထၢၣ်ဖိမၤဖိ တၢ်အီၣ်တၢ်အီတစဲးဖိတမှဲးဖိနၤနီၤ. တဘျီန့ၣ်မ့ၢ်တဝီဝဲဒၣ် မိၤဆိနီၤ တဲသကိးဝဲဒၣ်လၢသကိးခွါန့ၣ်နီၤ. ပှၢ်နီၤ သကိးခွါတဲအပှၤဒိၣ်ဖု နကလဲၤညီတပှၢ်တၢၢ်လၢ်. ဒီးဒိၣ်ဖုဒီးသးကလဲၤဒီးသးကလဲၤတပှၢ်တၢၢ်လီၤတဲဝဲ. တၢ်မၤဒီး ပကတဲတ့ၢ်မး ပအိၣ်ဒၣ်တဒူဖိတဝီဖိဖျၢၣ်ဖျၢၣ်အံၤဒီး ပကဘၣ်မၤစၢၤလိာ်သးယၢ်ဟိယၢ်ဟိလီၤ. မၤစၢၤထီၣ်တၢ်ဝံတၢ်ဂၤတသ့ဘၣ်နီၤ. အဃိန့ၣ် မ့ၢ်သကိးန့ၣ် ပှၢ်ပကတဲတ့ၢ်မး ဖဲန့ၣ်ခါန့ၣ် အသကိးန့ၣ် အိၣ်တဆူၣ်ကဘၣ် တဲဖိစၢ်န့ၣ်သိးဝဲဒၣ်တၢ်တကံတကး အိၣ်ခိၣ်တၢ်ဃံဆါတစဲးတစဲးမးယဲန့ၣ်ဒ်ဧါ. ဘျီဒီးမိၤဆိန့ၣ်တဲသကိးန့ၣ် တဲဝဲဒိၣ်ဖု တဲဒီးနတဲသိးန့ၣ် တၢ်တကံတကးအီၣ်နၤ နမ့ၢ်တအိၣ်ဆူၣ်ဒိၣ်ဒိၣ်ဘၣ်ဒီး နမ့ၢ်တလဲၤဘၣ်သ့ၣ်သ့လီၤ. သးကလဲၤလဲၤတဝီသးပှၢ်ခံဂၤသ့ၣ်သ့လီၤ တၢ်တဲအီၤ. နီၢ်ဒီဖိတဲအါလါ နီၢ်ဒီဖိ တၢ်တဲန့ၣ်ပှၤတတဲညီတဘၣ်. လၢညါလံၤလံၤဒီး နၤလၢသးခံဂၤဒီး ပဟးလၢပဖိသၣ်ခွါလံၤဒီး ပဟးပၠးသးခံထီဘိလီၤ. တၢ်တဘျီညါဒီး သးကမၢနလဲၤတဂၤဒီး သးမၢနၤတသ့ယဘၣ် သးဆိကမိၣ်တဘၣ်ယဘၣ်တဲဝဲ. အဃိန့ၣ်တမံၤတမံၤဂ့ၤဒီး ပကလဲၤဝဲ ပကလဲၤညီသၢဂၤဒီး တၢ်တဲအီၤ. အဃိန့ၣ် ပမ့ၢ်လဲၤထီၣ်ကစၢၢ်ကလိဒီး ပကပၢၤထီၣ်မနၤထီၣ်ဒီး တၢ်တကံတကးကလီၤမၢ်ဘၣ်ဖုးတဲဝဲဒၣ်. အဃိန့ၣ် ပှၤဒီးသ့ၣ်ညါဘၣ်ကွၢ်လၢနၤလီၤတဲဝဲ. တဘျီန့ၣ် အဝဲသ့ၣ်ခံန့ၣ် တဲလိာ်သးဘၣ်နၤဘၣ်နၤလီၤဒီး ပှၤ က့ၤဝဲလၢဟံၣ်န့ၣ်နီၤ သကိးန့ၣ် က့ၤကတဲာ်ကတီၤဘၣ်ကျိချံ ပှၤသးတၢ်အီၣ်တၢ်အီန့ၣ်လၢဖဲခံနံၤသၢနံၤအဂီၢ်ယဲနီၤ လဲၤကၠီဝဲအါအါဘၣ်အဂီၢ်ဘၣ်. ပှၤလၢကျိဖးထီတဂၤတခိၣ်နီၤ ကဘၣ်ပဲပျိ ကဘၣ်ကျိခိၣ်ခိၣ်ဂၤသ့နီၤ ဖးထီတဂၤတခိၣ်နီၤနီၤ. ကျိချံပှၤသၣ်ဒီးလဲၤကၠီဝဲလၢလၢပှဲၤပှဲၤလီၤနီၤ. တၢ်မၤလဲၤတဘျီညါဒီး တမ့ၢ်လၢပာ်လီၤသးလၢလဲၤဃုအီၣ်ဃာ်ဘၣ် ကလဲၤဃုက့ၤပှၤတဝီဖိလၢလဲၤမၢ်သ့ၣ်တဖၣ်န့ၣ်လီၤနီၤနီၤ. တဘျီန့ၣ် ပမ့ၢ်တဲလၢဖုၣ်ဒီး ပှၤအဝဲသ့ၣ်မံမံမုၢ်ဝါထီၣ်ကဒီးတဂီၤလီၤန့ၣ် ပှၤအဝဲသ့ၣ်န့ၣ် ကတဲာ်ကတီၤထီၣ်တဘိၣ်ဒီးတၢ်ဘိၣ်တၢ်စၢၤဝံၤလီၤ လဲၤတိၢ်နီၣ်လိာ်သးလၢတဝီဃၢၤန့ၣ်နီၤ ဆ့လီၤဘၣ်သးလီၤန့ၣ်. အဝဲသ့ၣ်သၢဂၤန့ၣ် တိၢ်နီၣ်လိာ်သးဝံၤလီၤဘၣ်ဒီး ပှၤတဘျီသ့ၣ် အဝဲသ့ၣ်သၢဂၤန့ၣ် ထိၣ်ဒီးခိၣ်ပှၢ်ပူၤန့ၣ် ဝဲလဲၤဝဲန့ၣ် လဲၤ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  ဘူးကတုၤဘ့ၣ်ပှၢ်ကတီၢ်ထံးလီၤန့ၣ်နီၤ ပှၤ ပတဲတ့ၢ်မးနီၤ မိၤဆိဖးဒိၣ်တဂၤန့ၣ် ဝဲထုးထီၣ်မှံန့ၣ်သၢဘိဒီးဃ့ဝဲဒၣ်အခွဲးလၢသ့ၣ်ကစၢ်ပှၢ်ကစၢ်အိၣ်နီၤနီၤ, ဒီးထံကစၢ်ကီၢ်ကစၢ်အိၣ်နီၤနီၤ ဃ့ဝဲအခွဲးအူလီၤဝဲလဲၤဝဲန့ၣ် လဲၤနုာ်လီၤဖဲပှၢ်ပူၤန့ၣ် ဝဲလဲၤတလဲၤ လဲၤတလဲၤ လဲၤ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  ပှၢ်ပှၢ်ညါန့ၣ် ကနုာ်လီၤလၢပှၢ်ဒူပှၢ်ဃိၤတဖၣ်န့ၣ် အဝဲဒၣ်အဟီၣ်ကဝီၤလံနီၤ, အဆၢန့ၣ်လံနီၤ. တုၤမ့ၢ်လၢဝဲန့ၣ်ဖဲ အဝဲဒၣ်ပှၢ်ဒူပှၢ်ဃိၤန့ၣ် အဆၢလီၤန့ၣ် ပှၢ်ပကတဲတ့ၢ်မးတၢ်ခဲညါနီၤ ကျဲန့ၣ် ပီဖျါပီဖျါနီၤနီၤ ပကတဲတ့ၢ်မးကျဲဟီဒုး တမ့ၢ်လၢပှၤလဲၤလ့လိၤညီနုၢ်ဘၣ်နီၤ ပှၤလဲၤဆၢဆၢမးတဘျီညါန့ၣ် တမ့ၢ်ကျဲပျီထဲန့ၣ်တဘၣ်. ပှၢ်တဘျီန့ၣ် အဝဲသ့ၣ်သၢဂၤန့ၣ် ထုးထီၣ်ဝဲဃ့ ထုးထီၣ်ဝဲကွၢ်န့ၣ်နီၤ လဲၤကျီ လဲၤကျီ လဲၤကျီနၤဧၢ, လၢတၢ်မဲာ်ညါန့ၣ် ကျီပျီကျဲလိာ်နၤ လၢလီၢ်ခံခံဂၤန့ၣ် ကၠီၤလီၤကျိလီၤ. တဘျီန့ၣ်ဒီး အသကိးန့ၣ် အိၣ်တၢ်မဲာ်ညါမိၤဆိဒီးန့ၣ်နီၤ. မ့မ့ၢ်လၢမိၤဆိဖးဒိၣ်ကစၢ်န့ၣ် အိၣ်လၢတၢ်လီၢ်ခံ, မ့ၢ်တဝီသးပှၢ်န့ၣ် အိၣ်တၢ်ခၢၣ်သးနီၤ. တဘျီန့ၣ် အဝဲသ့ၣ်သၢဂၤန့ၣ် လဲၤ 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 လဲၤကျီပျီဝဲပှၢ် တဘျီန့ၣ် ဝဲလဲၤဒီးဝဲလံနီၤ. လဲၤလဲၤတကုးပူၤနီၤ ထံၣ်ဝဲလၢဆ့ကၤတဘ့ၣ်နီၤ တဝဲကိး ဟ့ၣ်ဒီဖိဒီဖိ, နဟဲကွၢ်ဆ့ကၤဘ့ၣ်ဒ်တဝဲ. ဝဲတဘျီန့ၣ် အသ့ၣ်သၢဂၤန့ၣ် လဲၤကွၢ်လီၤဆ့ကၤတဘ့ၣ်နီၤ. ပှၢ်ဆ့ကၤတဘ့ၣ်ဒ်မ့ၢ်ကၠီၤသူကၠီၤဝါမး ဒူဖိတဝီဖိဆ့ကၤတဲတဘၣ်နီၤ ကဘၣ်မ့ၢ်ဒ်ပှၤကညီဟဲလၢညါသ့ၣ်တဖၣ်န့ၣ် ဆံခွံဆ့ကၤလီၤ. မ့မ့ၢ်တမ့ၢ်ဘၣ်ဒီး ဘၣ်ဒီး ဖိဒိၣ်ခွါဖဲဟဲမး ဟဲကျီနီၣ်နီၤ ဟဲကျီန့ၣ်ကျီနီၣ်ပနၢ်နီၣ်န့ၣ် ဆံခွံဆ့ကၤလီၤသ့နီၤ. တဘျီန့ၣ်မ့ၢ်မိၤဆိခံဂၤန့ၣ် သ့ၣ်ညါကဆှီဒီးလီၤနီၤနီၤ. ကွၢ်လီၤဝဲဆ့ကၤတဘ့ၣ်အံၤဒီး ဘၣ်ဒီးညၣ်ပြံညၣ်ပြဲးညၣ်မးတဘၢဘၢအံၤ ဘၣ်ဒီးပှၤကညီဒီးတမ့ၢ်လၢကအိၣ်မူလၢၤဘၣ်နီၤ. ဘၣ်ဆၣ်သနာ်က့ဒီး တမံၤတမံၤကဟဲဘၣ်လံ. အဃိန့ၣ် ကဟးဃုစၢ်ပၠးဝဲနီၢ်ခံသီသၢသီ, ဃုမ့ၢ်တဘၣ်ဘၣ်လ့ၤတက့ၤမးဒီး ပမ့ၢ်ဘၣ်က့ၤဒီးက့ၤနီၤ. တဘျီန့ၣ် အဝဲသ့ၣ်ကွၢ်သးမဲာ်ကျဲကျါခိၣ်ကျဲ, ဘျီတဲဝဲတဝီသးပှၢ်န့ၣ် တဝဲဒီပုၢ် တမံၤတမံၤပကလဲၤဃုကွၢ်စၢ်ဝဲညီတကုးလီၤဝဲ. တဘျီအဝဲသ့ၣ်ခံဂၤသၢဂၤန့ၣ် ကၢလီၤက့ၤဆ့ကၤဖဲန့ၣ်ပူၤနီၤ ပယီၤခိၣ်ဒ့န့ၣ်. တဘျီန့ၣ် အဝဲသ့ၣ်လဲၤဝဲနုာ်ဝဲလၢပှၢ်ယီၤပူၤနီၤ. လဲၤယီၤထီၣ် ယီၤထီၣ် ယီၤထီၣ်နီၤနီၤ. ပှၢ်လဲၤယီၤထီၣ်ယီၤထီၣ်နီၤ ပှၢ်လဲၤဒ်ယီၤထီၣ်ဒီး ပှၢ်ပကတဲတ့ၢ်မး သ့ၣ်ဖိဝၣ်ဖိသ့ၣ်မးတခိၣ်ခိၣ်တပရံဘၣ်နီၤနီၤ. မ့ၢ်ဘၣ်ဖီၣ်ဃုဒ်သိး ပိာ်ခွါဘၣ်ဒူၣ်ဘၣ်ဒ့ဒီး ပှၢ်သ့ၣ်တခိၣ်ခိၣ်ဘၣ်ဖီၣ်ဃုအိၣ်မးသၢဂၤလွံၢ်ဂၤနၤဧၢ, သၢဂၤလွံၢ်ဂၤမးဖီၣ်ဃုပၢ်ဝၤလီၤ တဲပိစါနီၤ ဘၣ်တခိၣ်ခိၣ်န့ၣ်နီၤ. ပှၢ်ကွၢ်လံနီၤ သ့ၣ်ဒိၣ်ကျိၤသွါလဲၤလဲၤကွၢ်န့ၣ် သ့ၣ်ဖးဒိၣ်လဲၤလဲၤနီၤ ပှ့ၢ်လီၤကုၢ်လီၤကညီတၢ်မၤချံယုၢ်လီၤနီၤ ပကတဲတ့ၢ်မးနီၤ. ဟီၣ်ခိၣ်န့ၣ်မၤသး ကၠူကၠီကၠူကၠီကၠူနီၤ မုၢ်အတၢ်ကပီၤဆဲးလီၤတကပီၤ ကတီၤဒီးမး တဲပိစါန့ၣ်နီၤ. ပှၢ်နၤဝဲလဲၤယီၤထီၣ် ယီၤသ့ၣ်ဒီး အိၣ်ဒီဒူၣ်ဒီထၢနီၤ သ့ၣ်လၢအဖိဒီး ဘၣ်တဖီၣ်ဃုတဖီၣ်ဃုန့ၣ် အိၣ်မး အိၣ်ဒီးအိၣ်ဒီးအိၣ်ယမးနီၤ ဘၣ်ဆၣ်န့ၣ် အစၢ်န့ၣ်ဒ်သိး သ့ၣ်ဖးဒိၣ်ဒံး တဲပိစါနီၤ. တဘျီန့ၣ် အဝဲသ့ၣ်သၢဂၤန့ၣ် ဝဲဒီးတဟ့ၣ်စိဝဲမးနီၤနီၤ. ဂုာ်ကျဲးစၢးလဲၤဝဲဆူညါနီၤ လဲၤ လဲၤ လဲၤယီၤထီၣ်ယီၤထီၣ်ပှၢ် မုၢ်ဒုးလၢပကတဲတ့ၢ်မး မုၢ်ဒုးလီၤနုာ်ထီၣ်တကဲးကဲးလံနီၤနီၤ. မုၢ်လီၤနုာ်ထီၣ်ပကတဲတ့ၢ်မးလၢပှၢ်လၢ်ကျါယမုၢ်ဟါဆိဝဲတကဲးဖိနီၤနီၤ. တဘျီမိၤဆိဒီးန့ၣ် အသကိးခွါန့ၣ် တဲဝဲဒီပုၢ်ဧၢ, အံၤဒ်တမံၤတမံၤဂ့ၤဒုးတဲဝဲဒၣ် မုၢ်ဟါလီၤဒုးဖးဒိၣ်လံနၤ. အဃိန့ၣ် ပကဘၣ်ဃုပှၤန့ၢ်လီၢ် ပကဘၣ်ဃုပှၤန့ၢ်ကျဲတဲဝဲဒၣ်. အဃိန့ၣ် ပကလဲၤမံတ့ၢ်ဝဲလ့ကိၣ်ပူၤဖဲန့ၣ်တနၤတဲဝဲ. ဝဲ ပှၤတဝီသးပှၢ်ဒီးမိၤဆိဖးဒိၣ်ဒီး တဲဒီးဒီပုၢ်, နသ့ၣ်ညါယလဲၣ်တဲဝဲဒၣ် လ့ကိၣ်ပူၤအိၣ်ဖဲန့ၣ်တဆူတဲဝဲ. တဲဝဲဒၣ် သးဟဲဘၣ်တဘျီမး ပှၢ်တဘ့ၣ်တဲဝဲဒၣ်, လၢသးနီၢ်ဆံးခါန့ၣ်တဲဝဲဒၣ်, သးနီၢ်ဆံးခါန့ၣ် သးကဘၣ်အိၣ်ဖဲ 7 နံၣ် 8 နံၣ်ဖဲန့ၣ်ခါန့ၣ် သးဟဲဘၣ်တဘျီတဲဝဲ. သးဟဲန့ၣ် သးဟဲလၢသးပၢ်မးတဲဝဲဒၣ်. သးဟဲလၢသးပၢ်န့ၣ်တဲဝဲဒၣ်, ပှၢ်သ့ၣ်တဖၣ်န့ၣ် အိၣ်ဒၣ်လီၢ်လီၢ်လီၤ, အတပျီဘၣ်, သ့ၣ်ဒိၣ်ကျိၤသွါန့ၣ် အိၣ်ဒၣ်လီၢ်လီၢ်လီၤ. ဘၣ်ဆၣ်သနာ်က့န့ၣ် ဖဲသးဟဲလၢသးပၢ်ဆၢကတီၢ်ခါန့ၣ် ဘၣ်ဃးလၢဘီၣ်သိၣ်ဝံနါဂ့ၢ်အကျိၤန့ၣ်ခါ တပီၢ်ထီၣ်တဝၢ်ဒံးဘၣ်တဲဝဲဒၣ်. အဃိန့ၣ် တၢ်လီၤဘၣ်ယိၣ်တအိၣ်အါအါဘၣ်. ခဲန့ၣ်ခါန့ၣ် ပှၤဒူဖိတဝီဖိဟဲဃုအခးဒၣ် ဟဲခဲပိာ်မးအံၤလီၤ တဲအဖိစါန့ၣ်နီၤ. အဃိန့ၣ် တဒ်သိးခါအံၤဘၣ်နီၤ, အဃိတမံၤတမံၤအံၤဒီး ပကဘၣ်လဲၤလီၤ. တဘျီန့ၣ် အဝဲသ့ၣ်န့ၣ်လဲၤပျးဝဲသကိးခံန့ၣ်နီၤ. လဲၤလဲၤလဲၤတုၤလဲၤတိၢ်ဝဲလ့ကိၣ်ပူၤတဆူဖၣ်တၢ်နၤ ဒ်သိးသကိးန့ၣ် တဲဘၣ်ဝဲအသိးနီၤ. ပှၢ်တဘျီန့ၣ် အဝဲသ့ၣ်သ့ၣ်တဖၣ်န့ၣ် ဃုပာ်ဝဲသ့ၣ်မုၣ်ဃိဝၣ်န့ၣ်နီၤ. ဃုပာ်သ့ၣ်မုၣ်ဃိဝၣ်ဝံၤတဘျီဒီး မၤကဲလီၤမ့ၣ်အူတပူၤနၤ. မၤကဲလီၤမ့ၣ်အူတပူၤဝံၤတဘျီန့ၣ် ပှၢ် အဝဲသ့ၣ်န့ၣ် ဖီအီၣ်တ့ၢ်တကၠိၢ်ဖိန့ၣ် မုၢ်ဟါတုၤနီၤနီၤနီၤ. မုၢ်ဟါတုၤနီၤလၢအဝဲသ့ၣ်န့ၣ် ဖီအီၣ်တ့ၢ်ဝဲဒၣ်နီၤ. တမ့ၢ်ဖီအီၣ်တ့ၢ်ဒၣ်ဝံၣ်ဘ့ၣ်ဘၣ် မၤဖဲတဟါဂီၢ်ဒ်သိးဒီး အီၣ်အီၣ်ဒီးအဂံၢ်ထီၣ်ကဘါထီၣ်ယနတၢ်လီၤနီၤ. မၤဖဲတဘျီဂီၢ်န့ၣ်နီၤ. ဖီအီၣ်တ့ၢ်ဝဲတၢ်ဝံၤတဘျီန့ၣ် အဝဲသ့ၣ်န့ၣ် အီၣ်သကိးအီၣ်သကိးမ့ၢ်ဝဲဃဲ ဃဲဃဲဃဲနီၤ. အီၣ်သကိးအီၣ်သကိးဝဲဟါတၢ်အီၣ်ဝံၤတဘျီဒီး ပှၢ်အဝဲသ့ၣ်သၢဂၤန့ၣ် ဆ့ၣ်နီၤတဲသကိးဝဲဒၣ်နီၤ. ဆ့ၣ်နီၤတဲသကိးတၢ်ယၢ်ဟီ ယၢ်ဟီယၢ်ဟီနၤနီၤ. ပှၢ်မ့ၢ်လၢတဝီသးပှၢ်ဒီး ဘၣ်ကတဲတ့ၢ်မး တဟးလၢပှၢ်ပူၤကြီကြီဒ်သိးဝဲဒၣ်မိၤဆိဝဲမးနီၤ. အဃိန့ၣ်ဒီး ဘၣ်သးမံဝဲဆိက့နၤ တကိးထီၣ်ကွၢ် ကွၢ်ကွၢ်ကွၢ်နၤနီၤ. တဘျီန့ၣ်မိၤဆိဖးဒိၣ်န့ၣ် တၢ်တဲအီၤဒီး ဒိၣ်ဖုဧၢ, နမ့ၢ်မံဒီး မ့ၢ်ဘၣ်သးမံန့ၣ် မံတခီ ဘၣ်နီတမံၤဘၣ်တဲဝဲဒၣ်. အဃိန့ၣ် ပကခိးကွၢ်န့ၣ် နကျဲဒၣ်ဝဲ တၢ်တဲအီၤ. အၢဒီး တဘျီန့ၣ် အဝဲတီၢ်လီၤဒီးမံ တၢ်ကိၢ်တၢ်ဂီၤတအိၣ်လီၤယံၤဘၣ်နီၤ. ဘၣ်မနုၤဃိလဲၣ် မိၤဆိဖးဒိၣ်ခံဂၤဒီးခိးကျဲဒီး အဝဲမံမုာ်မုာ်လီၤသု. အဝဲတီၢ်လီၤဖဲလၢဝဲဒၣ်လၢၢ်ဖးဒိၣ်တဖျၢၣ်န့ၣ် ကပၤလီၤဒီး အဝဲကသးမၤခြီး ခြီးခြီးမံဝဲဃဲ ဃဲဃဲနၤနီၤ. တဘျီဒီး မ့မ့ၢ်လၢမိၤဆိဒီးသကိးခံဂၤန့ၣ်နီၤ, တဲသကိးတၢ်ယၢ်ဟီ ယၢ်ဟီ ယၢ်ဟီ ယၢ်ဟီနၤ. ပှၤတဲသကိးကဘၣ်ဖဲ 9 နၣ်ရံၣ် နၣ်ရံၣ် 10 ဖဲန့ၣ်နီၤ. အသကိးန့ၣ်တဲဝဲမိၤဆိတဂၤန့ၣ် တၢ်ဒိၣ်ဖုဧၢ တဲဝဲဒၣ်, နမ့ၢ်ဘၣ်သးမံန့ၣ်မံမး တၢ်တဲအီၤ. သးဘၣ်သးမံ သးဘၣ်သးမံ ဘၣ်ဆၣ်သးတဘၣ်သးမံဒိၣ်ဒိၣ်ဘၣ်နၤ တဲဝဲအသကိးန့ၣ်. အသကိးတဲအီၤ ဘၣ်နီတမံၤ ဒိၣ်ဖု နမ့ၢ်ဘၣ်သးမံန့ၣ်မံဒီး တဲဝဲ. အဃိန့ၣ် သးကခိးကျဲ သးကခိးကျဲတဲဝဲ တုၤမ့ၢ်သးခိး သးမ့ၢ်ဘၣ်သးမံမးဒီး သးကမၢ သးကကိးကထၢက့ၤနၤ တဲဝဲမိၤဆိတဂၤန့ၣ်. မိၤဆိတဲအီၤအၢဒီး တဘျီန့ၣ်အသကိးန့ၣ်တဲအီၤအၢဒီး တချုးနမံဒံးဘၣ်ဒီး တဲဝဲ အိၣ်ခိးဆိဘၣ်ကမံအပူၤဒံးအီၤဒီးတဲအီၤ. အဃိန့ၣ် သးကလဲၤဆံၣ်ဆါတစဲးဖိလၢအဝဲဒၣ်လ့ပူၤခိၣ်ထီးန့ၣ်တဲဝဲ သးကလဲၤဃုလိာ်လီၤသ့ၣ်မုၣ်နီၢ်ခံခံသၢခံတဲဝဲ သးကလဲၤဃုအါထီၣ်. လီၢ်မိၤဆိန့ၣ် အိၣ်ခိးဝဲသကိးဖဲမ့ၣ်အူပူၤကပၤန့ၣ်နီၤ. တဘျီန့ၣ်သကိးန့ၣ် လဲၤထီၣ်ဝဲလ့ပူၤခိၣ်ထီးနီၤ. လဲၤထီၣ်လၢကူပူၤခိၣ်ထီးလီၤမၢ်တဖံးအပူၤန့ၣ် ကအိၣ်ဒၣ်ဖဲ 4 ပနံး 5 ပနံးဖဲန့ၣ်. တကၠိၢ်ဖိန့ၣ် အဝဲနၢ်ဟူဝဲဒၣ်ဘီၣ်သိၣ်အကလုၢ်သီၣ်နၤဧၢ. နၢ်ဟူဝဲအကလုၢ်ဘီၣ်သိၣ်ကလုၢ်သီၣ်လီၤ ဝ့ၢ်တဝဲ အဝဲတဆဲထီၣ်နၢ်လံနၤဧၢ. မ့ၢ်တဝီသးပှၢ်တနီၣ်သးဘၣ်. အဝဲတဆဲထီၣ်နၢ်လၢအဝဲဂဲၤထၢၣ်ဆ့ၣ်နီၤတကၠီၤထီၣ်ခီၣ်လံ ကနၣ်ဝဲ ဘီၣ်သိၣ်ကလုၢ်သီၣ်သ့ၣ်တဖၣ်ဒီး တၢ်ဖးလီၤဆီညါနီၤ. ဘၣ်မနုၤ ပကဲလၢမိၤဆိဖးဒိၣ်တၢ်ဖိတၢ်လံၤပှဲၤကလုာ်န့ၣ် ကနၣ်အါတက့ၢ်လၢဘၣ်ယလီၤနၤနီၤ. အဃိန့ၣ် ကနၣ်ဝဲဘီၣ်သိၣ်သ့ၣ်တဖၣ်အကလုၢ်သီၣ်န့ၣ် တလီၤဂာ်ဒီးဘီၣ်သိၣ်မုၢ်ဆ့ၣ်မုၢ်ဂီၤဘၣ်. ဘၣ်သ့ၣ်သ့ၣ်န့ၣ် တၢ်ဘၣ်ဝဲဒၣ်ဘီၣ်သိၣ်ဝံနၤတဲတဘၣ်ဘၣ်နၤနီၤ. အဝဲခိးဃဲနီၤ အဝဲကလဲၤလူၤပၠးသကိးဒီး ကလဲၤလူၤပၠးသကိးဒီး အဝဲကွၢ်လီၤဒီး အိၣ်တဝီသးပှၢ်တၢ်မံ, မ့ၢ်လဲၤလူၤပၠးသကိးဒီး တဝီသးပှၢ်အိၣ်လၢခံအမံတဂၤ ဘၣ်တလိၤညါဘၣ်နီၤ. အဝဲဆ့ၣ်နီၤခိးဝဲဒၣ်သကိးနီၤနီၤ. အဝဲခိးဒီးအဝဲသကိးန့ၣ် ခိးတခိး ခိးခိးခိးပှၢ်တဘျုးနၣ်ရံၣ်နီၤနီၤ. အသကိးတဟဲက့ၤပၢၢ်ထီၣ်နၤ. အဝဲခိးခိးခိးပၢၢ်တုၤလၢဖးဖီမုၢ် 12 နၣ်ရံၣ်န့ၣ် တဲဖိဆၣ်န့ၣ် အသကိးန့ၣ်ဟဲက့ၤပၢၢ်လံ လဲၤသ့ၣ်ဒ့ဂ့ၤန့ၣ် သၢကဒ့လွံၢ်ဒ့နၤနီၤ. လၢသကိးပၢၢ်ထီၣ်န့ၣ် ကလံၤဟဲမးအဟူ ဘျီန့ၣ် အဝဲနၢၤဘၣ်ဝဲဘီၣ်သိၣ်အကၠိန့ၣ်နီၤ. ဒ်ဝဲဘီၣ်သိၣ်န့ၣ်သ့ၣ်ညါတအနၢပှၢ်နၢဆံတၢ်မး တၢ်လၢဘီၣ်သိၣ်အကၠိန့ၣ် အနၢပှၢ်တပှၢ်တၢ်နီၤ. အဝဲနၢၤဘၣ်ဝဲသွးကၠိလီၤတၢ်လီၤမၢ်န့ၣ်နီၤ. အပလုၢ်ဂၤန့ၣ်လီၤမၢ်ဘျီန့ၣ် အသကိးန့ၣ်ဟဲက့ၤ ဟဲက့ၤတုၤဝဲခီၣ်ထံးလီၤန့ၣ်ဒီး တဲဝဲဒိၣ်ဖုန့ၣ်လဲၤဆံၣ်ဆါထီၣ်လီၤမၢ်ပ့ၤဒီးတဲဝဲဒၣ်, ဒီးမုၢ်မုၢ်သးနၢ်ဟူဘီၣ်သိၣ်အကလုၢ်သီၣ်မ့ၢ် နဘၣ်မံၤမံၤယဲၢ်ဘၣ်တၢ်တဲအီၤ. အသကိးတဲ ဘၣ်နီတမံၤဘၣ် တဲဝဲဒိၣ်ဖုတဲဝဲဒၣ်, ဘၣ်ဖဲသးလဲၤဆံၣ်ဆါဆၢကတီၢ်ခါတဲဝဲ, သးထံၣ်လၢဘီၣ်သိၣ်န့ၣ်ဟဲသၢဒုတဲဝဲ အတၢ်တထံၣ်ဆိသးဘၣ်တဲဝဲ. အဃိန့ၣ် သးထံၣ်ဆိဒီးသးထီၣ်အိၣ်ခိး လဲၤထီၣ်စံၣ်လၢသ့ၣ်ခံန့ၣ်တဲဝဲ သးစံၣ်လီၤဒီးသးစံၣ်လီၤတဘူၣ်, တၢ်သၢဒုန့ၣ် အဝဲဃုအဝဲဆၣ်ဖဲန့ၣ် တခွ့တခွါတခွ့တခွါဖဲသ့ၣ်ခီၣ်ထံးန့ၣ် အတၢ်တက့ၤန့ၣ်ဘျီ. အဃိန့ၣ် သးကဘၣ်အိၣ်ခိးတုၤလၢဘီၣ်သိၣ်က့ၤန့ၣ်နီၤ. တုၤမ့ၢ်ဘီၣ်သိၣ်က့ၤဘျီဒီး သးဟဲက့ၤလီၤကရီ, သးက့ၤကရီ သးဟးဃုကရီသ့ၣ်မုၣ်ခံဒီး ဘၣ်က့ၤဝဲန့ၣ် ခံခံသၢခံန့ၢ်စးယလီၤတဲဝဲ. အဃိန့ၣ်ဘၣ်နီတမံၤဘၣ်. အၢဒီး တဘျီဒီး မိၤဆိဒီးသကိးဟဲက့ၤတုၤလၢဘၣ်နီတမံၤဘၣ်နၤနီၤ. တဘျီမၤကဲဒိၣ်ထီၣ်မ့ၣ်အူဒီး တဘျီန့ၣ် ဆ့ၣ်နီၤတီသကိးတဖံးအပူၤနၤ. တဘျီမိၤဆိနီၤဒီး တအဲၣ်ဒိးမံအတူၢ်ဘၣ်တၢ်တမုာ်နီၤ ဒ်သိးတၢ်ကကဲထီၣ်တကၠိကၠိနၤနီၤ. အဃိန့ၣ် အကစၢ်အဲၣ်ဒိးခိးဝဲဒၣ်လၢ အဲၣ်ဒိးခိးကျဲန့ၣ် အဲၣ်ဒိးခိးလၢအကစၢ်လီၤနၤနီၤ. တဘျီတဲဝဲသကိးတဂၤန့ၣ် တဲဝဲဒိၣ်ဖုဧၢ, နမ့ၢ်ဘၣ်သးမံန့ၣ်မံတၢ်တဲအီၤ. အဒိၣ်ဖုန့ၣ် တဘၣ်သးမံ ဘၣ်သးမံတဝၢ်ဒံးဘၣ်, ဘၣ်သးမံတဝၢ်ဒံးဘၣ် မံဆူၣ် မံန့ၢ်ဆူၣ်အီၤတၢ်တဲအီၤတဘၣ်နီတမံၤဘၣ်. အဂၤမံၤဒီး နဟဲခါဒီး နတအိၣ်ဆူၣ်အိၣ်ချ့ဒိၣ်ဒိၣ်ယံၤဘၣ် ဃီမံဆိနၤဟီတဲဝဲဒၣ်. မ့ၢ်မံဆိဒီးမံထီၣ်နဂ့ၢ် အဃိန့ၣ် တၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးဒိၣ်ဒိၣ်မုၢ်မုၢ်ဒီး ပမၤစၢၤလိာ်သးယၢ်ဟီယၢ်ဟီတဲဝဲဒၣ်. အဃိန့ၣ် ဂံၢ်ဘါအိၣ်တဂၤတအိၣ်တဂၤတကိညၢ်ဝဲကဲး ခုမၤလၢဂံၢ်ဘါတအိၣ်နီတဂၤတပ့ၢ်ဘၣ်တဲဝဲဒၣ်. အၢဒီး တဲပျး တဲဝဲသကိးလီၤ သကိးကနၣ်ဘၣ်နၢ်ဘၣ်နၢ်ဒီး သကိးန့ၣ်က့ၤဝံၤလီၤဖဲတဝီသးပှၢ်ကပၤဒီး အသကိးန့ၣ်မံဘၣ်အသးန့ၣ်နီၤ. ပှၢ်နၤတဘျီလၢ အဝဲဆ့ၣ်နီၤခိးဝဲဒၣ်န့ၣ် ခွဲးပျးလီၤမ့ၣ်အူအ့ၣ်ဃဲဃဲဃဲနီၤ. ဆ့ၣ်နီၤခိး ခိး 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 ပှဲၤဒီးလၢမုၢ်ဝါထီၣ်ပံလံပံလံလၢပှၤဆီမံၤအိၣ်အိၣ်လံနၤနီၤ. ဆီမံၤအိၣ်အိၣ်လၢအဝဲဒၣ်တၢ်ချၢန့ၣ်နီၤ. အိၣ်အိၣ်ဝဲတဘျီဒီး အဝဲမုၢ်ဝါထီၣ်လီၤဒီး အဝဲသ့ၣ်ကိးဂဲၤထၢၣ်သး အဝဲသ့ၣ်ဂဲၤထၢၣ်လံနီၤ. ဂဲၤထၢၣ်လီၤဒီး ဖီအီၣ်တ့ၤအီၣ်တၢ်လံနီၤ. ဖီအီၣ်တ့ၤအီၣ်တၢ်အီၣ်အီတၢ်ဝံၤတဘျီဒီး ပှၤနီၤ တဝီသးပှၢ်တဲဝဲဒၣ် မိၤဆိတဂၤန့ၣ် တဲဒၢဖုဧၢ အအံၤဒုးပဟဲလီၤတၢ်ဒီး ပမ့ၢ်တ့ၢ်တနၤလံနီၤ ပှၤဒူဖိတဝီဖိတလီၢ်ကျဲသ့ၣ်တဖၣ်ဒီးဃုတဘၣ်နီတတီၤဒံးဘၣ် မ့ၢ်ဆိကမိၣ်နကမၤဒီးချ့ကဲပၤပၤလဲၣ်နီၤ. ပှၤတဲဝဲတခါဒုးတဲတဘၣ်နီၤ ဒၢဖုတဲဝဲ ပကဘၣ်ဆဲးလဲၤဒီးဆူညါဒီးတဲဝဲဒၣ် ပကလဲၤနီၢ်နီၢ်ဆူညါနီၢ်ခံသီဧါ တသီဧါခံသီဧါ ပဃုမ့ၢ်တဘၣ်ဒီး ပကဟဲက့ၤလီၤ သးဆိကမိၣ်ဒီး သးဟဲက့ၤလီၤဝဲ ဟဲလီၤသီသီယီၤဒုးဘၣ်ဒီး ခီၣ်လီၢ်သ့ၣ်မတၤကဖျါသၢတဲဝဲဒၣ်. တဲသကိးလိာ်သးဝံၤလီၤ အဝဲသ့ၣ်သ့ၣ်သၢန့ၣ် လဲၤထီၣ်ဝဲဖဲလ့ချၢဒီးလဲၤပျးဝဲဒီးကျဲဒီးနီၤ. တဘျီန့ၣ် အဝဲသ့ၣ်သၢန့ၣ် လဲၤဒီးလဲၤ လဲၤဒီးလဲၤနၤနီၤ ပှၤမ့မ့ၢ်လၢသကိးန့ၣ် ပကတဲဒ်သိးတၢ်တကံတကးထီၣ်ယဲနၤဧၢ. မိၤဆိန့ၣ် ကွၢ်ဝဲသကိးန့ၣ် ပှၤလီၤဝါတစဲးစဲးဒ်သိး အိၣ်တဆူၣ်ဒူၣ်ဒူၣ်မးနီၤ. မိၤဆိန့ၣ်လဲၤလဲၤလီၤဒီး ပှၤမ့ၢ်လၢတဝီသးပှၢ်ကွၢ်ဝဲဟ့ၣ် တဲဝဲဒၢဖုဧၢ မၤပ့ၤဧါတၢ်တဲအီၤ. ဒၢဖုတဲ မၤပ့ၤမၤပ့ၤတဲဝဲ. တဘျီဒီးမိၤဆိန့ၣ် ကွၢ်လီၤဝဲဒၢဖုတၢ်န့ၣ် နးလံအသၢနၤ ပှၤဟးမၤတနီၤနီၤတစဲးစဲးမးနီၤ တၢ်ဂိၢ်တၢ်ချံဒ်သိး တၢ်တကံဒ်သိး တၢ်ဆိးက့ကထီၣ်အသိးနီၤ. ဘျီဒီး မိၤဆိန့ၣ်တဲဝဲဒၢဖုန့ၣ်တဲဝဲ ဒၢဖုတမံၤတမံၤဂ့ၤ အိၣ်ဘှံးအိၣ်သါနီတစဲးဖိတဲဝဲဒၣ်. အဃိန့ၣ် နဆဲးလဲၤဒီးလိၤဒ်နမၤတပ့ၢ်ဘၣ်တဲဝဲ တဘျီဆ့ၣ်နီၤ ဖဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်နီၤ. တဘျီမိၤဆိန့ၣ် ဟဲတဲပိၢ်စၢ်န့ၣ် ဟဲကၠီၤဝဲလဲၤကသံၣ်ကသီယဲနၤနီၤ. အဝဲထုးထီၣ်ဝဲကသံၣ်ကသီဘျီဒီး ပျဲအီဝဲဒၣ်အသကိးတဂၤန့ၣ်နီၤ တၢ်မုၢ်တၢ်ဘိထံသ့ၣ်မတၤန့ၣ်နီၤ. မၤဝဲမုၢ်မုၢ်နီၢ်နီၢ်လၢပျဲဝဲသကိးသကိးအီဝဲတဖျၢၣ်ဘျီဒီး မၤသးတၢ်န့ၣ်ကိညၢ်လီၤနီၤ. တၢ်ကိညၢ်န့ၣ်ကဲတဲဝဲဒၣ် တၢ်ကိညၢ်လၢဖးဒိၣ်လံ ပဖျိးတၢ်လၢဆူညါနီၤတဲဝဲ. ပှၢ်နၤတဘျီန့ၣ် အဝဲသ့ၣ်သ့ၣ်တဖုန့ၣ် လဲၤဒီးဝဲဆူညါန့ၣ်နီၤ. တဘျီန့ၣ် အဝဲသ့ၣ်န့ၣ်လဲၤ လဲၤ လဲၤပှၤပှၤကညီခီၣ်လီၢ်ဒီးတတိၢ်နီတတီၤဘၣ်နၤနီၤ. တဘျီလဲၤ လဲၤလဲၤဒီးမုၢ်ဒီး မုၢ်လီၤနုာ်ထီၣ်ထီထီၣ်ထီထီၣ်လံနၤ. ပှၢ်တဘျီဒီးတဝီသးပှၢ် တဝဲဒၣ် မိၤဆိဖးဒိၣ်တဲဒၢဖုဧၢ, အံၤဒ်တမံၤတမံၤအဂ့ၤဒ်ဘၣ်ဒီး ပကဘၣ်မ့ၢ်တီၢ်ဒီးကဖဲတနၤဒီးနၤ. အဃိန့ၣ် တချုးလၢမုၢ်ဟါဒီး ပကတ့အီၣ်ဆိဒဲဖိကၠီလၢသ့ၣ်ခံ, အဃိန့ၣ် ပကအိၣ်သ့ၣ်တဂၤတခိၣ်တဲဝဲဒၣ်. တၢ်မနုၤပမ့ၢ်တ့ထီၣ်ဝဲဒၣ်ဒဲဖိကၠီဖးဒိၣ်ဒီး တချုးတၢ်ခံဘၣ် ပကတ့ဖဲတနၤဂီၢ်တဲဝဲဒၣ် တဂၤတဖျၢၣ်ဒီးတဲအီၤ. တဘျီန့ၣ် အဝဲသ့ၣ်တီၢ်ပြၢသးဝဲလဲၤကျီဝဲသ့ၣ်လဲၤကျီဝဲဒီးတ့ထီၣ်ဝဲဝံၤတဘျီဒီး အဝဲသ့ၣ်န့ၣ် အီၣ်အီၣ်တစဲးမှဲၤလီၤ အဝဲသ့ၣ်လဲၤထီၣ်ကဒီးလၢသ့ၣ်ခံနၤနီၤ. ထီၣ်ကဒီးသ့ၣ်ခံလီၤ အဝဲသ့ၣ်ပတဲတ့ၢ်မးအိၣ်တဘိတယံၤဘၣ် သ့ၣ်သုးခိၣ်န့ၣ် ကွၢ်ကၠိလိာ်သးဖျါနီၤ မ့ၢ်တဲသကိးတၢ်ကလုၢ်သီၣ်ဖးဒိၣ်ဒီးနၢ်ဟူရှဲရှဲလီၤနၤ တဲဖိစၢ်န့ၣ်နီၤ. တဘျီန့ၣ် မုၢ်ဟါလီၤတုၤလီၤန့ၣ် ပှၤ တၢ်ဖိလံၤဖိဃၢ်သ့ၣ်တဖၣ်န့ၣ် ကိးသီၣ်န့ၣ်နီၤဧၢ, ကိးသီၣ်ညါဒီဒူၣ်ဒီထၢနၤနီၤ. တကၠိဖိန့ၣ် အဝဲအိၣ်ခိး အိၣ်ခိး အိၣ်ခိးကီး ပကတဲတ့ၢ်မးကဘၣ်ဖဲ 7 နၣ်ရံၣ် 8 နၣ်ရံၣ် 8 နၣ်ရံၣ်ဘျဲၣ်ဘျဲၣ်လီၤန့ၣ် ပှၤပကတဲတ့ၢ်မး အဝဲသ့ၣ်သ့ၣ်သၢန့ၣ် လီၤဘှံးလီၤတီၤယဲနၤနီၤ. မ့မ့ၢ်လၢမိၤဆိန့ၣ် လီၤဘှံးဒိၣ်တစဲးမး, ဘၣ်မနုၤဃိလဲၣ် မနၤကီးဒီးတမံဘၣ်နီတစဲးစဲးဘၣ် အဃိန့ၣ် လီၤဘှံးလီၤတီၤနီၤ အဝဲသ့ၣ်သ့ၣ်သၢန့ၣ်ဒီး တီၢ်လီၤဒီးမံယဲလီၤနၤနီၤ. တီၢ်လီၤမံန့ၣ် ဘၣ်မနုၤ တမ့ၢ်လၢဟဲဃုအီၣ်ဃာ်အီၤတၢ်ဒီး တဘၣ်လိၣ်ခိးနီတဂၤဘၣ် အဝဲတီၢ်လီၤဒီးမံလီၤ. မံ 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 မံမိၤဆိတဂၤနီၤ လၢအတၢ်မံမီၢ်ပူၤန့ၣ် အဝဲမံမီၢ်ဝဲဒၣ်နီၤ. မံမီၢ်ဝဲဒၣ်လၢ ဝဲဒၣ်တဝီသးပှၢ်တဂၤအံၤန့ၣ်နီၤ. တဝီသးပှၢ်တဂၤန့ၣ် ဘီသိၣ်ဖးဒိၣ်တဒုန့ၣ် တၢ်ကျးဝဲအခိၣ်သၣ်ဃံန့ၣ်နီၤ. တၢ်အ့ၣ်ဝဲအခိၣ်သၣ်ဃံ တၢ်ကျးဝဲအခိၣ်သၣ်ဃံဘၢမ့ၤဒီး တၢ်ကျးဝဲအခိၣ်သၣ်ဃံလီၤ တၢ်က့ၤတွံၢ်ဝဲတပီၤကျါ တၢ်ခံးကျါန့ၣ်လီၤမၢ်ဖဲန့ၣ်နီၤ. တဘျီန့ၣ်ကွၢ်ကဒီးလၢသကိးတဂၤဒီး ကွၢ်ကဒီးလၢသကိးတဂၤန့ၣ်နီၤ အသကိးတဂၤန့ၣ် အိၣ်လၢသ့ၣ်ခံန့ၣ်နီၤ. တဘျီန့ၣ် အဝဲတနီၤတစၢၤယံၤလၢအသကိးန့ၣ် ကဲထီၣ်ဝဲဒၣ် ဘီသိၣ်ဝံနါတဒုန့ၣ်နီၤ. အဝဲဖုးဘျီန့ၣ် အဝဲဖုးမးကဲဖုး အဝဲနီၣ်လီၤသးလၢခိနီၤ. နီၣ်သးလၢခိန့ၣ် ပှၤကစၢ်တၢ်ဘှံးမးသး ကသးမး ကသးမးနီၤ. လီၤကွၢ်ကၠိဝဲဒိၣ်ဖုဒီးဝဲဒၣ်တဝီသးပှၢ်န့ၣ် ကွၢ်ကၠိဝဲပှၤခံဂၤန့ၣ် အတၢ်မံသၣ်သီၣ်ဃၢ ဃၢဃၢဃၢန့ၣ် ပှၤဘျီန့ၣ် အဝဲကစၢ်သးတဖိမး ပှၤကိညၢ်တစဲးမးနီၤ. အကဲဝဲတၢ်မံမီၢ်လီၤမးနီၤ တမ့ၢ်လၢနီၢ်ကီၢ်ကီၢ်မးနီၤ. ဘၣ်ဆၣ်န့ၣ် တၢ်မံမီၢ်တခီန့ၣ် တၢ်ဖးလီၤတိၢ်လီၤလးညါနီၤ. အဝဲမံမီၢ်တၢ်တခါအံၤ အဃိန့ၣ် တၢ်မံမီၢ်အၢသီယီၤညီဒ်န့ၣ် အဝဲမံမီၢ်ယီၤဒီး အဝဲမံဝဲတန့ၢ်လၢၤဘၣ်နီၤနီၤ. ဆ့ၣ်နီၤခိးကွၢ်က့ၤတၢ်နီၤနီၤ. ဖဲဆ့ၣ်နီၤခိးကွၢ်တၢ်ဖၢမုၢ်န့ၣ်နီၤ တကၠိဖိန့ၣ် တၢ်ကလုၢ်သီၣ်တခါ အဝဲတၢ်အူ အဝဲဒ်သိးတၢ်ကလုၢ်သီၣ်တခါန့ၣ် ဒ်သိးဒီးတၢ်အူတၢ်ပီကလုၢ်သီၣ်န့ၣ်နီၤ. တၢ်မ့ၢ်ဖီၣ်အသၣ်ဖျၢၣ်တဘၣ်ဘၣ် မ့ၢ်တၢ်အူတၢ်ပီန့ၣ် သၣ်ဖျၢၣ်ယဲလဲၣ်ဖီၣ်တဘၣ်ဘၣ်နီၤ. အတၢ်သီၣ်ကသွံသွံကပၤပၤ ကသွံသွံကပၤပၤန့ၣ် တၢ်သီၣ်လီၤကလၢၤဖဲပှၢ်ပူၤန့ၣ်ယလီၤနီၤ. တၢ်အူတၢ်ပီန့ၣ် ဝဲမၤထီၣ်တၢ်အူတၢ်ပီန့ၣ် တကၠိဖိတၢ်ကလုၢ်သီၣ်လီၤမၢ်တဘျီန့ၣ် ပှ့ၤ ကၠိဖိန့ၣ်ဟဲလၢကလံၤတဘ့ၣ်န့ၣ် ဟဲမးဝူတဝူတဝူတဝ့ၢ်ကလံၤဟဲဆူၣ်တၢ်န့ၣ်ဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ်နီၢ်သးန့ၣ် တၢ်ဒိၣ်ဖုဖီၣ်ဃာ်သ့ၣ်ဒ့ ဖီၣ်ဃာ်သ့ၣ်ဒ့ဒုဝဲ ဖီၣ်ဃာ်သ့ၣ်ဒ့အီၤလီၤတဲာ်နၤ ဝ့ၢ်ကလံၤဟဲဆူၣ်တဆူၣ်န့ၣ်နီၤ. ပကတဲတ့ၢ်မးဝဲတ့ထီၣ်ဒဲဖိကၠီလၢသ့ၣ်ခံနီၤ သ့ၣ်ဖးဒိၣ်ညါန့ၣ် ဘၣ်ဖးဟု ခံဂၤသၢဂၤညါန့ၣ်နီၤ. ပတုၤလၢသ့ၣ်ဖးဒိၣ်တခိၣ်န့ၣ် ဃိးတထံၣ်လီၤဒီး ဝ့ၢ် ပကတဲမးဝဲဟူးမးယီၤယုၢ် ယီၤယုၢ်နီၤ ဃိးတကးမးတကၠိဖိန့ၣ်နီၤ ဝ့ၢ်လီၤဖျးတၢ်လံနၤဧၢ လီၤဖျးကၠိဖိန့ၣ် ဝ့ၢ်မူခိၣ်စူၤလီၤဖဲန့ၣ်နၤ. ကွၢ်မူခိၣ်ကၠိလီၤဒုး ကၠိလီၤဒိၣ်ရၣ်န့ၣ် ဖဲဟဲမုၢ်ဟါလီၤဒီး ကွၢ်ဒီးကိၢ်စၢ်ဒီး တၢ်အၢတအၢမနုၤတအၢန့ၣ်နီၤ ကွၢ်လီၤဃာ်မူခိၣ်တစူၤဘၣ်. လၢခါခါအံၤဒုးနီၤ မိၤဆိတဂၤန့ၣ် သ့ၣ်ညါတဘျီဃီလီၤ. တၢ်အိၣ်သးဝဲဒုး တမ့ၢ်လၢန့ဆၢၣ် တၢ်ဘၣ်တ့ဒ်သိးလၢကလံၤဟဲသီၣ်ဂၤဟဲန့ၢ်ဒံးအနီၢ်မၢအသိးဘၣ်. တၢ်သ့ၣ်တဖၣ်ကဘၣ်ဟဲကဲထီၣ်သးလၢဘီသိၣ်ဝံနါသ့ၣ်တဖၣ်န့ၣ် အကၠိ အတၢ်စိတၢ်ကမီၤဆိကမိၣ်ယဲန့ၣ်နီၤ. အဃိန့ၣ် ဖီၣ်ဃာ်မ့ၢ်ဃ့တဲဝဲဒၣ် ကွၢ်ကိးကၠိလီၤ ပီၣ်ဟူပီၣ်ဟူလီၤနၤ. မူခိၣ်ကၠိဒီးကၠိ ကၠိဒီးကၠိ ကလံၤဟဲမးအူ ကလံၤဟဲမးလဲၤလိၤနၤ. ဝဲကသ့ၣ်ကသ့ၣ်သၢဂၤန့ၣ် ဖီၣ်ဃာ်မးတၢ်လဲၤလိၤနၤ. ဖီၣ်ဃာ်ဖီၣ်ဃာ်ဖီၣ်ဃာ်န့ၣ် ကလံၤဟဲမးဟဲမး တဲပိၢ်စၢ်န့ၣ် ဟဲမးတပတုာ်ဘၣ်စ့ၢ်နၤနီၤ. တၢ်ဂဲၤဝဲသ့ၣ်သ့ၣ်သၢဂၤန့ၣ်နီၤ. တၢ်ဂဲၤဂဲၤကလံၤဟဲမူခိၣ်စူၤလီၤဖျါဖဲနီၤ ပၢၢ်တုၤလၢဂီၤခီတနၣ်ရံၣ်နၤ တဲပိၢ်စၢ်န့ၣ်. ကွၢ်ဘျီန့ၣ် တၢ်ယာ်လီၤက့ၤနၤ မူခိၣ်တစူၤလီၤက့ၤဘၣ် ကလံၤအီၤတဟဲလီၤက့ၤဘၣ်နၤနီၤ. ဝ့ၢ်ဘျီန့ၣ် အဝဲသ့ၣ်န့ၣ် တူၢ်ဘၣ်က့ၤဝဲကိးညါက့ၤတစဲးဖိနၤနီၤ. ပှၢ်တဘျီညါအံၤဘျီဒီး အဝဲအိၣ်ဒီးဖဲန့ၣ် တယံာ်တမီၢ်ဘၣ်န့ၣ်နီၤ, ပှၤကညီဟဲတဲတၢ်သီၣ်တဒူၣ်နၤဧၢ, သီၣ်လၢအယံၤန့ၣ် ဟဲတဲသီၣ်ပလၢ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 နံၣ်နူနံၣ်နူနၤဧၢ. တဘျီန့ၣ် အဝဲသ့ၣ်သၢဂၤန့ၣ် ကွၢ်ကၠိဝဲလၢတၢ်ကလုၢ်ဟဲသီၣ်နီၤ, ဟဲသီၣ်ဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤဒုးပှ့ၤ တကၠီဖျီထံၣ်ဝဲလၢပှၤကညီဟဲတဖုတဖှဲးနၤနီၤ, ကွၢ်ကၠိဝဲလၢယဝ့ၢ်လီၤဃာ်ဝဲတဝီဖိလၢညါ အဝဲသ့ၣ်သ့ၣ်ဟဲတဖှဲးလီၤမးန့ၣ်နီၤ, အတၢ်အိၣ်မးညါဂၤဆံဆံဘျဲၣ်နၤဧၢ, အတၢ်ဟဲက့ၤစံၣ်တနီၤနၤ ဟဲစံၣ်မးဖြီဖြီတုၤဝဲဖဲတဝီသးပှၢ်သ့ၣ်ခီၣ်ထံးန့ၣ် ကွၢ် ဝ့ၢ်တဝီသးပှၢ်, ဝ့ၢ်ဖါတံၢ်ဧၢ, မၤစၢၤက့ၤ, မၤစၢၤက့ၤ တဲဝဲဒၣ် မၤစၢၤက့ၤနၤ. တဘျီန့ၣ် တဝီသးပှၢ်တဂၤန့ၣ် ကွၢ်လီၤကၠိလီၤထံၣ်တဘျီဃီလၢပှၤဒူဖိတဝီဖိအပှၤလီၤမၢ်လၢညါတဖှဲးနီၤ, ပှၤဝဲသူၣ်ခုသးခုနၤဧၢနီၤ, ဖဲတၢ်သူၣ်ခုသးခု အဝဲ အဒိၣ်အဆၢကတီၢ်ခါန့ၣ် အဝဲ တနီၣ်ဆိကမိၣ်ထံဆိကမိၣ်ရီတၢ်ဘၣ်နၤနီၤ, အဝဲသးအိၣ်အဲၣ်ဒိးမၤစၢၤဝဲဒၣ်ဝဲဒူဖိတဝီဖိန့ၣ် အဝဲစံၣ်လီၤကရီဝဲလၢသ့ၣ်ခီၣ်ထံးန့ၣ်နီၤ, ကျဲးစံၣ်လီၤကရီလီၤနၤ, ကျဲးစံၣ်လီၤ ဘၣ်ဆၣ်သနာ်က့ အကျိန့ၣ်န့ၣ် တလဲၤကၠီဘၣ် သးပ့ၤနီၣ်နီၤ လဲၤလီၤဝဲန့ၣ် လဲၤလီၤလဲၤလီၤ ပီၣ်လီၤဖးဖီ ဘူးကတၢၢ်တုၤဟီၣ်ခိၣ်ဒံးတဝီဒံးနီၤ, ဘျီဒုးမိၤဆိဖးဒိၣ်ဒီးန့ၣ်ထံၣ်ဝဲ ဟ့ၣ်ဒိၣ်ဖုဧၢ, လဲၤလီၤတဂ့ၤ လဲၤလီၤတဂ့ၤ တဲဝဲဒၣ်, ပှၤသ့ၣ်တဖၣ်န့ၣ် တမ့ၢ်ပှၤကူပှၤကညီဘၣ် ဟဲက့ၤထီၣ်မ့ၢ်ဖျဲး တဲဝဲဒၣ်, တဲဝဲတချုးလီၤဒီးနီၤ, ဘျီဒုးတဝီသးပှၢ်န့ၣ် လဲၤစံၣ်လီၤတုၤဝဲဖဲဟီၣ်ခိၣ်လိၤန့ၣ်နီၤ, စံၣ်လီၤတုၤမ့ၢ်လီၤစံၣ်လီၤတုၤဖဲဟီၣ်ခိၣ်လိၤလီၤဒီး ဃၣ်အီၤလီၢ်ခံဒီး ပှၤဒူဖိတဝီဖိသ့ၣ်တဖၣ်န့ၣ် တၢ်လီၤမၢ်နီၤ, အတၢ်လီၤမၢ်လီၤဒီး တထံၣ်ဝဲနီတဂၤလၢၤ ဝ့ၢ် လီၤကမၢကမၣ်ညါ, ဝဲတဝီသးဘျီဒီး မိၤဆိဖးဒိၣ်တၢ်တဲအီၤ ဒိၣ်ဖု ဟဲက့ၤထီၣ်မ့ၢ်ချ့ ဟဲက့ၤထီၣ်မ့ၢ်ချ့နၤနီၤ, ပှၤ ဖဲန့ၣ်စ့ၢ်ကီးအဖၢမုၢ်နီၤနီၤ ပကတဲတ့ၢ်မးနီၤ, ဖဲန့ၣ်အခါန့ၣ် ဘီသိၣ်ဖးဒိၣ်တဒုန့ၣ် အိၣ်လၢတပှီၤကျါန့ၣ် ဟဲထီၣ်ညိပှၤ ဟဲထီၣ်အ့ၣ်ဝဲဒၣ်တဝီသးပှၢ်ကျါဝဲ တဝီသးပှၢ်ခိၣ်သၣ်ဃံနီၤ, ဘီသိၣ်တဒုန့ၣ် ဘီသိၣ်တဒုန့ၣ် အဒိၣ်အဒိၣ်န့ၣ်နီၤ, တုၤမ့ၢ်ကျါဝဲဒၣ်ပှၤကညီခိၣ်သၣ်ဃံဘၢမဲာ်န့ၣ်ဘၣ်နီၤ ဘီသိၣ်တဒုန့ၣ် တၢ်ဖးဒိၣ်ညါနီၤ, ဝ့ၢ် အဝဲ ကျါဝဲဒၣ်ဘီသိၣ်ဝဲဒၣ်တဝီသးပှၢ်န့ၣ်ခိၣ်သၣ်ဃံတဘျီဃီဒီး တဝီသးပှၢ်န့ၣ် ကိးပသူတချုးလီၤထံၣ်ဒီး တၢ်က့ၤတွံၢ်ဖဲဝဲဒၣ်တပှီၤကျါတၢ်ခံးကျါန့ၣ် လီၤမၢ်နၤနီၤနီၤ, ဝ့ၢ်တဘျီန့ၣ် ဝဲဒၣ်မိၤဆိဖးဒိၣ်ဝဲဒီး ဝ့ၢ်တဘျီညါဒီး ဝဲသးဟဲဒ့ဒီတဆံးကလံနၤဧၢ, ဝဲန့ၣ်ကရီဖီထီၣ်ဝဲကျိလံနၤဧၢ, တ့ၢ်လီၤဝဲကျိချံမုၢ်မုၢ်နီၢ်နီၢ်လံနၤ, တဘျီလၢတဝီဝဲဒၣ်မိၤဆိဖးဒိၣ်ဒီးန့ၣ် ကပၤန့ၣ် တၢ်ကူသီၣ် ပှၤတၢ်ကူသီၣ်နၤ တဘျီဝဲကွၢ်ဃီဖဲအသကိးအဒိၣ်ဖုဂၤန့ၣ် အသ့ၣ်တခိၣ်န့ၣ်နီၤ, ဝ့ၢ်တဘျီန့ၣ် ဒိၣ်ဖုန့ၣ် တနီၤတစၢၤလံနၤဧၢ, တနီၤတစၢၤဒ်သိးဝဲဒၣ် ပကတဲတ့ၢ်မးဒ်သိးလီၤနး ပှၤလီၤနးအိၣ်တဆၢဒ်ဧါ, တနီၤနီၤတစၢၤစၢၤနီၤ ဝဲကွၢ်ထံဝဲ ဒိၣ်ဖု ဒိၣ်ဖု, ဘၣ်မနုၤလဲၣ်တဲဝဲ ဘၣ်မနုၤလဲၣ်တဲဝဲ, တဲဝဲတကတၢၢ်ဒီး ဒိၣ်ဖုဂၤန့ၣ် အခိၣ်သၣ်ဃံတဖျၢၣ်န့ၣ်နီၤ ကဲထီၣ်ဝဲလၢဘီသိၣ်ဖးဒိၣ်တဒုနၤနီၤ, ကဲထီၣ်လၢဘီသိၣ်ဖးဒိၣ်တဒုလီၤဒီး ပှၤ တကၠိဖိလီၤတၢ်ကဲထီၣ်မးဘီသိၣ်ဒီဒီဒုနၤ, ဝ့ၢ်တဘျီန့ၣ် ဝဲဖုးမးဆၢဖိဒီး ဝ့ၢ် လီၤကမၢကမၣ်ယနီၤ တထံၣ်ဘၣ်တၢ်ယနီတဘျီဘၣ်, တကၠိဖိန့ၣ် ပကတဲတ့ၢ်မးနီၤ, အသ့ၣ်တခိၣ်န့ၣ်ဒီး သ့ၣ်ခံခိၣ်ဖဲဝဲအဒိၣ်ဖုအိၣ်ဒီးမိၤဆိတဂၤန့ၣ်အိၣ်န့ၣ်နီၤ တမ့ၢ်တဘူးတယုၢ်ထဲန့ၣ်တီၢ်ဘၣ်, မ့မ့ၢ်လၢဘီသိၣ်ဖးဒိၣ်ညိန့ၣ် အတၢ်တုၤလီၤယဲန့ၣ်တဲဖိစၢ်, တဘျီန့ၣ် ဘီသိၣ်တဒုန့ၣ် ဟံးန့ၢ်ဝဲစ့လီၤဒီး ဝဲညိတဖိဃီဝဲန့ၣ်, ညိတဖိဃီလီၤ ပှၤမိၤဆိဖးဒိၣ်န့ၣ် အဝဲကြၤလီၤဝဲပီၣ်ချုးနီၤ, ကြၤလီၤမ့ၢ်တချုးဘၣ်န့ၣ် ဘီသိၣ်တဖိဃီတၢ်လီၤတဲာ်လီၤညါနီၤနီၤ, ဘၣ်ဒီးဝဲကြၤလီၤဝဲချုးနီၤ ဘီသိၣ်တဒုန့ၣ် ညိတဖိဝဲတၢ်တလၢဃုာ်ဝဲ ဒဲဖိကၠီဖျၢၣ်န့ၣ် ဝဲတၢ်လီၤတဲာ်လၢခီၣ်ဒ့န့ၣ် အပီၤနီၤ သီၣ်မးပီၤနီၤ, လီၤတဲာ်မးသီၣ်မးပီၤလီၤဒီး ပှ့ၢ် တဘျီဒီး မိၤဆိဖးဒိၣ်ဒီးမၤယံာ်မၤနီၢ်မးသးနီၤ, အဝဲဒၢဘံၣ်ဒီးစုလီၤဒီး မၤထီၣ်ဝဲတၢ်အူတၢ်ပီန့ၣ်နီၤ, မၤထီၣ်ဝဲတၢ်အူတစ့ဖိလီၤဒီး ပှၤအဝဲကွၢ်လီၤဖဲတၢ်ဖလါန့ၣ် အဝဲ ခးဝဲဘီသိၣ်တဒုန့ၣ် ခးဘီသိၣ်တဒုန့ၣ် ဝဲဘီသိၣ်တဒုန့ၣ် ကိးဖှးတကၠိဖိဒီး က့ၤတၢ်န့ၣ်ဘၣ်တတီၢ်ခိၣ်ထံယၤတဲတဘၣ်ဘၣ်နီၤနီၤ, ဝဲကိးပသူကိးပတီၤက့ၤညိဝဲတပှီၤကျါန့ၣ် တၢ်လီၤမၢ်န့ၣ်နီၤ, ပှၤ တဘျီန့ၣ်ဒီး မိၤဆိဖးဒိၣ်လီၤဃံၢ်ထံးခံမၤထၢၣ်နၤ, တၢ်ဘှံးမၤအသးနၤ ပှၤ ဆိကမိၣ်ထီၣ်တၢ်ဂ့ၢ်တၢ်ကျိၤသ့ၣ် ဟဲကဲထီၣ်မၤသးသတူၢ်ကလာ်နီၤ, ဆိကမိၣ်လၢအတၢ်အိၣ်ဘူးမးဒီး တတိၢ်ဝဲတၢ်က့နီတဘျီ ယတိၢ်ပၠးလၢကစၢ်နီၤ ဘၣ်ပၠးလၢသမူသကိး ဘၣ်ပၠးလၢပှၤဒူဖိတဝီဖိအိၣ်တဝီတဖျၢၣ်ဃီလီၤနီၤ ပှၤကညီလၢမုာ်လိာ်သးလီၤနီၤနီၤ ဆိကမိၣ်န့ၣ် ပှၢ်သးဘၣ်ဒိတပှၢ်လီၤနီၤ လၢမၤစၢၤဝဲဒၣ်ပှၤခံဂၤန့ၣ်တန့ၢ်ဘၣ်နီၤ ပျီနီၣ်ဘၣ်ဖဲလၢအတၢ်မံမီၢ်နီၤ တဆီဘၣ်တဆီ တဆီဘၣ်တဆီနီၤ အတၢ်မံမီၢ်တခါဒီး အတၢ်လီၤဂာ်ဒ်သိးဒီး အဝဲဒၣ် အတၢ်ကဲထီၣ်သးတခါအံၤလီၤဂာ်ဒ်သိးတၢ်မံမီၢ်လီၤနီၤနီၤ ဒ်သိးဒီးဘီသိၣ်တဒုန့ၣ် ကျါဝဲဒၣ်တဝီသးပှၢ်န့ၣ် ခိၣ်သၣ်ဃံနီၤ အဝဲ တၢ်ဟဲကဲသးယနီၤ မ့မ့ၢ်လၢသကိးန့ၣ် က့ၤဆိကမိၣ်ဒၣ်ဘၣ်ဒီး လၢမဟါ လၢမဟါတဟါနီၤ လၢမဟါတနံၤန့ၣ် အသကိးဖဲဝဲဒၣ်တဲနၢ်ကျဲၤဆံၣ်ဆါန့ၣ်ဘၣ်ဒီး ဖဲနၢ်ဟူဝဲဘီသိၣ်ကိးသီၣ်န့ၣ် ဘီသိၣ်ဝံနါသ့ၣ်တဖၣ်န့ၣ်ဘၣ်ဒီး တၢ်န့ၣ်တဲအပူၤစီန့ၣ် အတၢ်ကအီၣ်သကိးလၢန့ၣ်လံနီၤ အဃိန့ၣ် တုၤလၢမ့ၢ်အတၢ်ဟဲက့ၤဝဲနုာ်န့ၣ် ဘီသိၣ်ကၠိနုာ်ထီၣ်ညီတဘျီဒံးဧါ အဃိန့ၣ် က့ၤဆိကမိၣ်ဒၣ်တၢ်ကတဲန့ၣ်လံနီၤ ဘၣ်ဆၣ်သနာ်က့ တၢ်လီၤကမူ လီၤကမၢကမၣ်အံၤနီၤ အဘီအဝဲတၢ်မ့ၢ်ထိၣ်လၢကဲဒၣ်သကိးနာ်က့သ့ၣ် တၢ်ဟးလီၤအီၤဒီဒီနံၤနီၤ ကွၢ်တဘၣ်ယိၣ်ဘၣ်နီၤ ဘၣ်ဒီးတၢ်န့ၣ် အတၢ်န့ၣ် အတၢ်စိတၢ်ကမီၤတၢ်ကၠိန့ၣ် ဖးဆူၣ်ညီနီၤနီၤ အဃိပှၤဆိကမိၣ်တဂၤနီၤ မဲာ်ထံလီၤညီနီၤ သကိးလီၤအဲၣ်ဝဲဒိၣ်တဂၤတၢ်သံက့ၤလံနီၤနီၤ တဲဘိဆါနီၤ အတၢ်ကဲထီၣ်ပှၤကူပှၤကညီလီၤမးမးနီၤဒ်ဧါ အဃိန့ၣ် အဝဲသးဟ့ဘီသိၣ်သ့ၣ်တဖၣ်နီၤ အဃိန့ၣ် ဒွးလီၤသးဒီး ခဲမုၢ်ဆ့ၣ်ဒံးဘၣ်ဒီး သးကဘၣ်လူၤညီတပဲာ် တဲဝဲဒၣ်ဘိဆါနီၤ သးမ့ၢ်ခဲမုၢ်ဆ့ၣ်သးကလူၤညီတပဲာ်တဲဝဲ တဘျီန့ၣ်မံဝဲတန့ၢ်လၢၤဘၣ်နီၤ ဆိကမိၣ်ဝဲတၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်မးဖဲတဖျးမဲာ်တီၢ်ပူၤန့ၣ်နီၤ ပှၢ်ဝဲခိး ခိးခိးခိးပၢၢ်တုၤလၢမုၢ်ဝါထီၣ်တဘ့ၣ်နီၤနီၤ ပှၢ်နၤမုၢ်ဝါထီၣ်ဝဲတဘ့ၣ်လီၤဒီး ပှၤဝဲစံၣ်လီၤလၢကီၢ်လီၤဒ့န့ၣ်လီၤ စံၣ်လီၤကီၢ်လီၤဒ့ ကွၢ်တၢ်သွံၣ်တၢ်သွံလီၤကၠီၤသ့ၣ်တဖၣ်နီၤ အဝဲလဲၤစံၣ်ပၠးဝဲခံန့ၣ် လဲၤစံၣ်ပၠး လဲၤစံၣ်ပၠး လဲၤစံၣ်ပၠးလီၤ ပှၢ်လီၤတိၢ်ဝဲလၢတဝီသးပှၢ်ကၠိနီၤ ဝဲတဝီသးပှၢ်န့ၣ် အခိၣ်သၣ်ဃံဖျၢၣ်န့ၣ်လီၤမၢ်လံနီၤ မ့မ့ၢ်လၢအစုအခီၣ် ပကတဲတ့ၢ်မး ဖံးညၣ် အခံကိၣ်ညၣ် သးနပှၢ်ညၣ် ပတဲတ့ၢ်မးနီၤ ချၢဃံညၣ်သ့ၣ်တဖၣ် ဘီသိၣ်ဘၣ်နီၤ ကအိၣ်တဘျုးဒုညါ တၢ်အီၣ်တၢ်န့ၣ်နီၤ တၢ်အိၣ်ဒီးဖဲတနီၤနီၤအိၣ်ဝဲ အစုတိၤခီၣ်တိၤအညၣ်သ့ၣ်လီၤဘျဲးမနၤလီၤဘျဲးန့ၣ် အက့အခီဖျီဖဲန့ၣ်နီၤ ပှ့ၢ်နကွၢ်ဒီး ပကတဲတ့ၢ်မး ပှၤကညီလၢဘီတနီၤဒီး ဘီမုာ်တနီၤဒီး ဘၣ်ဒီးဘီလီၤညါနၤနီၤ ပှၢ်ကွၢ်ဒီး ဘီသိၣ်တဒုနီၤဒီး တၢ်သွံၣ်လီၤကၠီၤန့ၣ် တကတၢၢ်ဝဲဘၣ် တၢ်လဲၤလၢညါဒံးနီၤ တၢ်လဲၤလၢညါန့ၣ် ပှၢ်ဘျီ ဆိကမိၣ်ထံကွံာ်ဝဲတပဲာ်နီၤ ဖဲမနၤကီဒီး ဆိကမိၣ်န့ၣ် ကလဲၤလူၤဝဲဘီသိၣ်ဒုမး က့ၤဆိကမိၣ်ထံကဒါဒီးဝဲ တၢ်မ့ၢ်လူၤဘီသိၣ်ဒီး ဘီသိၣ်ဝံနါသ့ၣ်တဖၣ် တမ့ၢ်လၢအိၣ်တဒုဘၣ် အဃိန့ၣ် တၢ်အိၣ်အဒုအဃိန့ၣ် တမ့ၢ်လၢတၢ်ဂ့ၤဘၣ်နီၤ ဘၣ်မနုၤဃိလဲၣ် နကဲမိၤဆိလိဒိၣ်ဒိၣ်ထီထီနီၤကသ့ၣ်ဒီး ဘီသိၣ်ဝံနါဒုအါဒီး ဘၣ်သ့ၣ်သ့ၣ် နတဒ်မံလီၤတီၢ်နကတပျၢ်ဘၣ်ဖုးဒံးဧါ အဃိန့ၣ် အဝဲတလူၤဝဲလၢၤဘၣ် အဃိန့ၣ်ဒီး ပကတဲတ့ၢ်မးနီၤ အဝဲခူၣ်လီၤက့ၤဝဲတဝီသးပှၢ်ကၠိဝံၤနီၤ ခူၣ်လီၤဝဲတၢ်ဖုတဆူဘျီဒီး အဝဲခူၣ်လီၤမၤဘၢဝဲတဝီသးပှၢ်ဝံၤဘျီန့ၣ် အဝဲဟဲက့ၤဝဲန့ၣ်နီၤ ဟဲက့ၤဟဲက့ၤ ပကတဲတ့ၢ်မးလၢဖုၣ်လီၤနီၤ ဟဲက့ၤခါန့ၣ် တတိၢ်ဝဲတၢ်နီတမံၤလၢၤဘၣ် တုၤမ့ၢ်ဟဲက့ၤတုၤလီၤဖဲတဝီပူၤလီၤန့ၣ် ပှၤဒူဖိတဝီဖိန့ၣ် ဟဲအိၣ်ခိးဘၣ်ခိၣ်လံနီၤ ဟဲက့ၤဒီးဟဲက့ၤမၤတဂၤနီၤ တၢ်သွံၣ်တၢ်သွံၣ်နီၤနီၤ ဘၣ်မနုၤဃိ အဝဲကၠီၤထီၣ်ဝဲတဝီသးပှၢ်န့ၣ် ကဲဃာ်တၢ်သွံၣ်တၢ်သွံၣ်ဝဲန့ၣ် ဒီဒူၣ်ဒီထၢနီၤနီၤ တဘျီလၢက့ၤတဲပၠးဝဲဒၣ် ပှၤဒူဖိတဝီဖိသ့ၣ်တဖၣ်န့ၣ် တဲဝဲဒၣ် မုၢ်ဂၢ်သ့ၣ်ဖါတံၢ်သ့ၣ်ဖိသ့ၣ်လံၤသ့ၣ်ဧၢ တၢ်တဲအီၤ အဃိန့ၣ်ဒီး ဘၣ်ဃးလၢပှၤဒူဖိတဝီဖိလီၤမၢ်သ့ၣ်တဖၣ်န့ၣ် တဘၣ်လိၣ်လဲၤဃုာ်လၢၤဘၣ်. အဃိန့ၣ် သးဒိၣ်ဖုတဂၤလၢတဝီသးပှၢ်န့ၣ် တၢ်သံတ့ၢ်ဖဲပှၢ်ပူၤတမ့ၢ်ပူၤလံ တဲဝဲဒၣ်. အဃိန့ၣ်ဒီး ဘၣ်ဃးလၢတဝီသးပှၢ်လၢညါတဲပာ်ဝဲအသိးန့ၣ် ဘၣ်ဃးလၢပှၢ်ဒူပှၢ်ဃိၤတဘ့ၣ်အပူၤန့ၣ် တဲဝဲလ့ၤတက့ၤလဲၤတဂ့ၤ, နတၢ်ဂ့ၢ်အရ့ဒိၣ်မ့ၢ်အိၣ်မ့ၢ်ဂ့ၤ တအိၣ်ဘၣ်သ့ၣ်မတၤ, နကလဲၤဃုဃာ်တၢ်မ့ၢ်သ့ၣ်မတၤန့ၣ် ပှၢ်လၢအဂုၤအဂၤအိၣ်ဒီဒူၣ်, နသုမ့ၢ်ဘၣ်သးဒီးဃုဃာ်န့ၣ် လဲၤဃုဃာ်အီၤ တဲဝဲဒၣ်နီၤနီၤ. ပှၢ်နီၤ တဲလီၤဝဲလီၤဒီး ပှၤဒူဖိတဝီဖိလဲၤတဘူၣ်နီတဂၤဘၣ် စးဖဲမုၢ်တနံၤန့ၣ် ခါဆူညါန့ၣ်နီၤ. ပှၢ်ပကတဲမးဝဲအိၣ်မးတနံၤဘၣ်တနံၤ တနံၤဘၣ်တနံၤနီၤ တၢ်လၢမိၤဆိဖးဒိၣ်တဂၤအံၤနီၤနီၤ. အဃိနီၤ ဖဲအိၣ်ဘှံးအိၣ်သါခါဒံးခါဒီး တမ့ၢ်လၢဟးဃုအီၣ်ခးတၢ်ဒံးက့ဘၣ်နီၤ တဲဘိစၢ်နီၤ. မ့ၢ်လဲၤဃုအီၣ်ဃာ်တၢ်သ့ၣ်မတၤဒီး ဃုအီၣ်ဃာ်တၢ်လၢ အဝဲဒၣ်ပကတဲတ့ၢ်မးဆၢဆၢတဘျီ, ဃုအီၣ်ဃာ်တၢ်လၢဝဲလၢပှၢ်ဃၣ်ဃၢၤတဘ့ၣ်နီၤ. မ့ၢ်ဘၣ်ဃးလၢပှၢ်ဒူပှၢ်ဃိၤတဘ့ၣ်န့ၣ် အဟီၣ်ကဝီၤဒီးတလဲၤယီၢ်လီၤဝဲလၢၤဘၣ်နီၤနီၤ. အဃိန့ၣ် တဲဘိစၢ်န့ၣ်နီၤ အဖိခွါ 15 နံၣ်န့ၣ် မၤလိကဒီးဝဲကျိချံပှၤသၣ်န့ၣ်နီၤ. တၢ်ခးကျိသ့ၣ်မနုၤတကးဒံးဘၣ် ကနၣ်ဝဲ တၢ်ဖိတၢ်လံၤန့ၣ် အကိးသီၣ်န့ၣ် မတၤဒုမျိုးစား မတၤဒုမျိုးစားနီၤ ကနၣ်ဝဲဒၣ်. ဒီးကွၢ်ပၠးခီလီၢ်န့ၣ် တၢ်တခါန့ၣ် တၤဟိခီလီၢ် တၤဃီခီလီၢ် ထိးမံခီလီၢ် အနဲၣ်သိၣ်လိနဲၣ်လိဝဲဒၣ် အဖိခွါန့ၣ်နီၤ. သိၣ်လိနဲၣ်လိအဖိခွါန့ၣ် ပကတဲတ့ၢ်မး ပၢၢ်တုၤလၢအဖိခွါန့ၣ် အိၣ်ဒၣ် 25 နံၣ်နီၤနီၤ. 25 နံၣ်န့ၣ် ဖဲတၢ်ဘၢၣ်စၢၤန့ၣ် နံၣ် 10 ဒီးဖးန့ၢ်ညါယံလီၤ အဖိခွါန့ၣ်နီၤ. ညါဘီနီၤကသ့ၣ်ဒီး ဘၣ်ဃးလၢတၢ်ကျိသ့ၣ်ဝၣ်သ့ၣ်မတၤဒီး ဖးဖျဲးညါကွၢ်လူၤဝဲဒၣ်တၢ်ဖိတၢ်လံၤသ့ၣ်ခီလီၢ်မနီၤ. မုၢ်နီၤ ပတဲတ့ၢ်မးတၢ်သ့ၣ်တဖၣ်န့ၣ် ဘျဲးညါယံလီၤနီၤ တဲအဖိစၢ်န့ၣ်နီၤ. ဘၣ်ဆၣ်ဘၣ်ဆၣ်နာ်က့ ဘၣ်ဃးတၢ်အူတၢ်ပီတသ့ဝဲထဲတတီၤဘၣ်. ဘၣ်ဆၣ်န့ၣ် လၢအရ့ဒိၣ်ကတၢၢ်တဖျၢၣ်နီၤ အပၢ်န့ၣ် သဲၣ်လိာ်တၢ်အူတၢ်ပီတဖျၢၣ်လၢပှၤကိးကွဲးဒၣ်သ့ၣ်ကစၢ်ပှၢ်ကစၢ်ထံကစၢ်ကီၢ်ကစၢ်နီၤ ဒ်သိးကအံးထွဲကွၢ်ထွဲနၤန့ၣ်နီၤ. တၢ်အူတၢ်ပီတဖျၢၣ်န့ၣ်နီၤ ပှၤကိးကွဲးဒၣ်တၢ်အူ အဝဲဒၣ် ထံကစၢ်ကီၢ်ကစၢ်န့ၣ်နီၤ. တဘျီမၤလိမၤဒိးဝံၤလီၤ ပှၢ်မ့ၢ်အဖိခွါန့ၣ်တခုမး တဘျီညါဒုးလဲၤဝဲလၢဃုာ်နီၤ လဲၤမၤလဲၤလၢဃုာ် လဲၤဖဲးဃုာ်ဖဲးသံ လဲၤကိးဘုကိးဟုန့ၣ် လဲၤလၢဃုာ်တဂၤလီၤ. တမ့ၢ်တမၢဝဲမိၢ်ပၢ်လဲၤဘၣ်နီၤ ပကတဲတဲအိၣ်ဒီးဖိမုၣ်ဒီးဖိခွါသၢဂၤလီၤနီၤ. တဘျီဒီးမိၤဆိဖးဒိၣ်န့ၣ် အဖိခွါန့ၣ် လဲၤဝဲလၢဃုာ်န့ၣ် လဲၤမံတ့ၢ်ဝဲသၢသီလွံၢ်သီ တၢ်အီၣ်တၢ်အီမ့ၢ်လၢာ်လီၤဒီး ဟဲက့ၤဝဲလၢတဝီပူၤတဘျီ ဟဲက့ၤဟံးအီၣ်ကဒီးတၢ်အီၣ်တၢ်အီနီၤ ဘျီလဲၤထီၣ်ဒီးလၢအဃုာ်ဒီး မၤဝဲက့န့ၣ်မၤမၤလီၤနီၤနီၤ. မၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်လီၤ ပှၤနီၤ ဘၣ်တနံၤနၤဧၢ ဘၣ်တနံၤန့ၣ်နီၤ အဝဲဆ့ၣ်နီၤလၢဒဲပူၤန့ၣ်နီၤ အဝဲသွဲးဝဲဒၣ် အဝဲဘျၣ်ဝဲဆါဃဲ ဃဲဃဲဃဲနီၤ ကဘၣ်ဖဲပကတဲတ့ၢ်မး ဂီၤခီ 8 နၣ်ရံၣ် 8 နၣ်ရံၣ်ဘျဲၣ်ဘျဲၣ်န့ၣ်နီၤ ကွၢ်ကၠိဝဲလၢအယံၤန့ၣ် ပှၤဟဲဝဲယဲၢ်ဂၤနီၤ. ပှၤဟဲဝဲယဲၢ်ဂၤဒုး ဘၣ်ဒီးကွၢ်လၢအပိာ်ပၢ်တမ့ၢ်န့ၢ်ဝဲဒူဝဲတဝီဖိခဲအံၤဘၣ်. ကဘၣ်မ့ၢ်လၢတဝီဃၣ်ဃၢၤဧါ ဘၣ်ပိာ်စၢ်နီၤ ဘၣ်မနုၤ သ့ၣ်ဆူၣ်ကူၣ်ဆ့ကၤန့ၣ် ဖးသီညါယံၤပှၤဟဲတဖှဲးန့ၣ်နီၤ. တဘျီဝဲကွၢ်ဒီး ပှၤယဲၢ်ဂၤန့ၣ် ဟဲဘူးထီၣ် ဘူးထီၣ်ဘူးထီၣ်န့ၣ် ပှၤ တၢ်ဟဲတုၤဝဲဒဲကီၢ်တၢ်ကိး ဝဲဖိဒိၣ်ခွါ ဧၢ တဲဝဲ မၤနီၤလီၤ. မၤနီတမံၤဘၣ်ဒီး ဖါတံၢ်သးဆ့ၣ်နီၤ ဘျၣ်စးယံလီၤမး တဲဝဲဒၣ်ဒီး ဟဲထီၣ်လၢဒဲပူၤသ့ၣ်တဲဝဲ. ဘျီဝဲသ့ၣ်ယဲၢ်ဂၤန့ၣ် လဲၤထီၣ်ဝဲလၢဒဲပူၤန့ၣ်နီၤ. ဖဲပှၤယဲၢ်ဂၤန့ၣ်အကျါန့ၣ်ဒီး ကဲသထ့ဖးဒိၣ်တဂၤနီၤ. အတၢ်ဟဲဝဲဒၣ်လၢတဝီ လၢဝ့ၢ်ပူၤန့ၣ် တဲမးနီၤ ဒီးတဲပျးဝဲဒၣ်ဖိဒိၣ်ခွါတဂၤန့ၣ် တဲဝဲဒၣ် ဖိဒိၣ်ခွါဧၢ တဲဝဲဒၣ် ဖါတံၢ်ဒုးဟဲဒၣ်အိၣ်ဒၣ်လၢဝ့ၢ်ပူၤလီၤ တဲဝဲဒၣ်. ဖါတံၢ်ဟဲဝဲတဘျီညါအံၤဒီး ဖါတံၢ်ဒုးပာ်လီၤသးလၢကဟးဃုခးအီၣ်ဒၣ်တၢ်မံၤလၢ်ညၣ် ကဟးမုာ်ဒီးက့မီၤဒံးဧါ. မ့ၢ်အဲၣ်ဒိးလီၤကီဝဲဒၣ်တၤဃိအနၢၤ တၤဃီအနၢၤ ဒ်သိးဝဲဒၣ်ပကတဲ ဘီနၢၤအနၢၤသ့ၣ် ဘီနၢၤခိၣ်သၣ်ဃံသ့ၣ်တဖၣ်န့ၣ် တၢ်မံၤလၢ်လၢအဒိၣ်ဒိၣ်ထီထီသ့ၣ်တဖၣ်န့ၣ်မးနီၤ. အဃိန့ၣ် ကဟဲဃုခးဝဲဒၣ်ဒီး အဃိန့ၣ် တမံၤတမံၤဝဲဒီး မ့ၢ်နထံၣ်ဘၣ်ပှၤကူပှၤကညီလၢ သးအဲၣ်ဒိးလိၣ်ဘၣ်ပှၤကညီတဂၤမးနီၤ လၢကလဲၤ ကဟးပျးသးလၢပှၢ်ပူၤန့ၣ်မး တဲဝဲ ပှၤ ပှၢ်ပူၤဒုးဘၣ်ဒီးပှၤတဟးကကြီဘၣ်နၤ တဲဝဲဒၣ်ဖါတံၢ်ဧၢ တဲဝဲဒၣ် တၢ်မၤဒုးသးလဲၤထံၣ်နီၣ်ဘၣ်တၢ်လီၢ်တတီၤနၤ. တၢ်လီၢ်တတီၤန့ၣ် အကဲဝဲမီပူၤတဲဝဲ မီပူၤတတီၤန့ၣ်ဒိၣ်မးတဲဝဲဒၣ်. အဃိန့ၣ်ပှၤလဲၤဒုးပှၤသံတီၢ်ဘျုးဂၤလံတဲဝဲဒၣ် မီပူၤတတီၤန့ၣ်. အဃိန့ၣ်ဒီး တၢ်လီၢ်တတီၤန့ၣ် အိၣ်ကဒီးဒီးတၢ်ဝံတၢ်နါ တၢ်ယူၤတၢ်တပျဲတဲပြဲၣ်တၢ်တဂ့ၤတဝါဘၣ် အိၣ်ဒီဒူၣ်ညါ အဃိန့ၣ် ပှၤလဲၤပှၤသံတ့ၢ်ဘျုးဂၤညါတဲဝဲ တဲပြဲၣ်လ့ၤလ့ၤတဲဝဲ. ဘျီဒုး လၢလၢအကျါခံဂၤနီၤ အပျဲၢ်ခံဂၤန့ၣ် တဲဝဲဒၣ် တဲပြဲၣ်တဲပြဲၣ် မၤသံဝဲညီတနီၢ်ဃူဝဲနီတဘျီတဲဝဲဒၣ်. အဃိန့ၣ် ပကတဲတ့ၢ်မး သထ့ဖဲအပျဲၢ်ခံဂၤန့ၣ်နီၤ ဃုအီၣ်ဃးဒီးညီနုၢ် ပကတဲတ့ၢ်မးနီၤ တၢ်လၢပှၤသးပှၢ်တဲဝဲဒၣ်နီၤ ပှၤထိဖိတဂၤ အကဲပှၤထိဖိသီလီၤ တမ့ၢ်လၢပှၤထိဖိလဲၤဟီတမ့ၢ်ဘၣ်နီၤ ပှၤထိဖိသီတဂၤဒီးမိၤဆိအသီတဂၤနီၤ ပှၤခံကလုာ်န့ၣ် အဝဲထံၣ်ဒိၣ်လီၤကစၢ်သးယံမး တၢ်လၢပှၤထိဖိသီနီၤဒီး တမ့ၢ်လၢအဖျဲးထၢဒိၣ်ဘၣ် ဖဲမၤလိထီၣ်ပှဲၤထိသီခါလီၤနီၤနီၤ ပကတဲတ့ၢ်မးနီၤ မၤလိဝဲဆၢကတီၢ်ခါနီၤဒီး ပာ်လီၤသးလၢ ပိာ်ခွါတဂၤယံလီၤ. ပှၤစုခံပၤ ပှၤခီၣ်ခံပၤဒီး နးထိယၤထိဒီးနီၤ တမ့ၢ်လၢပကတဲတ့ၢ်မးတပျံၤဘၣ်မးဒ်ယၤ အဃိန့ၣ် ဘၣ်ဆၣ်တသ့ၣ်ညါဘၣ် ပှၤကညီလၢအတိဝဲအဆိတဂၤနီၤဒီး ဖးန့ၢ်ဖးန့ၢ်တသ့ၣ်မး အဃိန့ၣ် ပာ်လီၤသးလၢပိာ်ခွါနစုခံခီယခီၣ်ခံခီနးထိယၤထိလီၤမး ပာ်ယံလီၤ ဘၣ်ဆၣ်ဒီး အဝဲထံၣ်ကမၣ်ဝဲ အဝဲပှၤကညီလၢအမဲာ်ညါတဂၤန့ၣ်နီၤ ဒ်သိးဒၣ်မိၤဆိသ့ၣ်မတၤကဲန့ၣ်လီၤ. မိၤဆိသ့ၣ်မး တမ့ၢ်လၢမိၤဆိလီၢ်လံၤဘၣ်နီၤ ကဲဒၣ်မိၤဆိသီလီၤ ကဲဒၣ်ဖဲန့ၣ် တလါခံလါ တၢ်ကူၣ်ဘၣ်ကူၣ်သ့တမ့ၢ်အါထဲန့ၣ်ဒီးဘၣ်. အဃိန့ၣ် အဝဲသ့ၣ်သးနၢၤသးဒူ သးနၢၤသးဒူအဃိန့ၣ် ခီဖျိလၢအဝဲသ့ၣ်ကၠီၤဝဲကျိကၠီၤဝဲဝၣ်န့ၣ် အဃိန့ၣ် တၢ်ဖိတၢ်လံၤအိၣ်မဲာ်ညါန့ၣ် အဝဲသ့ၣ်ခးခဲလၢာ်မး ပိစါန့ၣ် အဃိ အဝဲသ့ၣ်သးဒူန့ၣ် လၢတၢ်ဂ့ၢ်ယဲန့ၣ်အဃိလီၤ. တၢ်တဲအီၤဖါတံၢ်ဧၢ ဟးတဲကြီယဲန့ၣ်ဂ့ၤ ပှၢ်ပူၤန့ၣ် တမ့ၢ်တၢ်ကလီကလီဘၣ် ပှၢ်ပူၤသ့ၣ်တဖၣ်န့ၣ် တၢ်ဆူၣ်မးတဲဝဲဒၣ်. အတၢ်ဆူၣ်ဒီးကလဲၣ်တဲဝဲဒၣ် သးဘၣ်သးထံၣ်ဒီး တဲပျုၤတဲပြဲၣ်သ့ၣ်တဖၣ်န့ၣ် အဝဲတၢ်လီၤသးယဲၢ်နၤပှၤခံဂၤန့ၣ်နီၤ. ပှၢ်နီၤ ဘၣ်ဒီး မ့ၢ်လၢအသရၣ်ဒီး ပကတဲတၢ်သထ့တဂၤန့ၣ်မးနီၤ သ့ၣ်ခိၣ်ဒီးညီတၢ်တဲအါ ဘၣ်လံဘၣ်လံပှဲၤန့ၣ်ပှဲၤန့ၣ် တဲညူတဲညံလီၤသ့ၣ်သးတဲဝဲ. တၢ်ဒွဲဖိဒိၣ်ခွါ မ့ၢ်ယဲန့ၣ်နကဲလဲၤ စၢၤညါဖါတံၢ် ဖါတံၢ်ကငါနၤက့ ပှဲၤန့ၣ်ပှဲၤန့ၣ်နီၤ ဖးအါညါက့နီၤ. ပှၢ်နီၤ ဖါတံၢ်လဲၤဘူၣ်ဘၣ်တဲဝဲဒၣ် လဲၤတသ့ဘၣ်နီၤ. ဖါတံၢ်န့ၣ်ဟ့ၣ်အါထီၣ်ကဒါဒီး လဲၤတသ့ဘၣ်နီၤ ဖါတံၢ်န့ၣ်ဟ့ၣ်အါထီၣ်ဟ့ၣ်အါထီၣ် ပှဲၤတုၤလၢကွၢ်ပှ့ၤကျိၣ်အစ့အါယဲနီၤ တဲဖိစါနီၤ. ပှၤဆိကမိၣ်မ့ၢ်လဲၤလီၤတဘျီဒ်ဘၣ်နီတမံၤဘၣ် လၢတၢ်အဂၤအါဒီးက့နီၤ ဆိကမိၣ်ဝဲနီၤ. အဃိန့ၣ်တဲပျးဝဲဒၣ်န့ၣ်နီၤ တချုးလၢအဝဲလဲၤဘၣ်န့ၣ်န့ၣ် ဖိဒိၣ်ခွါတဂၤန့ၣ် တဲပျးဝဲဒၣ်ပှၤသ့ၣ်တဖၣ်နီၤ. အအံၤန့ၣ်ဖါတံၢ်ဧၢတဲဝဲဒၣ် ဘၣ်မနုၤနီၤ ဖဲပှၢ်တဘ့ၣ်အပူၤန့ၣ်ဒီး ဘီသိၣ်ဒီးအိၣ်အါယဲ ဘၣ်ဃးလၢ ဂုၢ်နီၤ ဖုထီၣ်သ့ၣ်မတၤန့ၣ် အိၣ်အါရၤမး. အဃိန့ၣ် တၢ်လၢဖုထီၣ်န့ၣ်နီၤ ပကတဲတ့ၢ်မးနီၤ မိၤဆိတနီၤနီၤလၢအတၢ်ဘူၣ်တၢ်ဝံဂ့ၤန့ၣ်နီၤ ထံၣ်ဘၣ်ဝဲယဲနီၤ. အဝဲဖုထီၣ်န့ၣ် အတၢ်ဃုအီၣ်ညၣ်ယဲလဲၣ်နၤနီၤ. အဃိန့ၣ် တၢ်လၢဖုထီၣ်န့ၣ် အတၢ်စဲးအီၣ်ညၣ်တပှၢ် ညၣ်န့ၣ်အီၣ်ဝံၣ်တပှၢ်ယဲလီၤ တဲဖိစါန့ၣ်နီၤ. အဃိန့ၣ် တနီၤနီၤဒီး ပှၤကနၣ်တၢ်ဖိတနီၤဆိကမိၣ် ဖုထီၣ်ဒီးအကဲဂုၢ်ဒီးအကဃုအီၣ်ညၣ်ယဲလဲၣ်နၤ တဲဖိစါနီၤ. အဃိန့ၣ် ယကအဲၣ်ဒိးတဲပျးသုတစဲးဖိနီၤ. တၢ်လၢဖုထီၣ်န့ၣ်နီၤ တနီၤနီၤန့ၣ် မိၤဆိ မိၤဆိလၢလဲၤထံၣ်ဝဲသ့ၣ်တဖၣ်န့ၣ် ဟဲက့ၤတဲပျးမး ဖုထီၣ်လၢအဝဲဒၣ် အဃုအီၣ်ညၣ်န့ၣ်နီၤ တမ့ၢ်လၢသူမွဲကျိပူၤဖးဒိၣ်သးထံယဲန့ၣ်တမ့ၢ်ဘၣ်နီၤ. ကဲန့ၣ်လီၤဒ်နမၤနဃု နမဲာ်ဘှဲၣ်ဝဲသ့ၣ်နီၤ. တၢ်မၤဒ်သိးလၢထံဖိကျိဖိ ဒ်သိးတၢ်ကိၢ်ခါ ဒ်သိးထံသ့ၣ်နိသ့ၣ်ထံလီၤတကလၢာ်တကလၢာ်တကလၢာ်လၢအိၣ်ညၣ်အိၣ်အါသ့ၣ်တဖၣ်န့ၣ် အလီၢ်န့ၣ်မးနီၤ. တဘျီန့ၣ် အဝဲခံမဲာ်န့ၣ် ဘံပာ်ဝဲလၢသ့ၣ်တခိၣ်န့ၣ်အခံ သ့ၣ်ဒ်လၢန့ၣ်တကုာ် မ့ၢ်အခိၣ်ဒီးဖီၣ်ဒီးလၢအဝဲဘံပာ်လၢန့ၣ်တကုာ်ဒီး ဖဲအဘၢၣ်စၢၤန့ၣ် ထိၣ်လီၤကစဲၤတၢ် နသ့ၣ်ညါတၢ်လီၤလၢဖုထီၣ်မ့ၢ်ဖးဒိၣ်ဖးထီဟဲနီၤ. တဲဝဲန့ၣ် ဖဲန့ၣ်ခါန့ၣ် အိၣ်ပျးလၢပှၢ်မုၢ်သီထိဝံၤန့ၣ် အိၣ်ဝဲတၢ်လီၢ်မုာ်တၢ်လီၢ်ခုၣ်ယဲနီၤဒ်န့ၣ် ပကတဲတ့ၢ်မးနီၤ. တဘိဘိတပြံဘၣ်နီၤနီၤ, တဘိဘိနဲသိးဟံၣ်ထူၣ်န့ၣ် တဲအဘိစၢ်နီၤ, အဃိန့ၣ် ထိၣ်လီၤကစဲးသးတကုာ်လီၤဒီး အဝဲထိၣ်ဟူးသးဒ်သိးပှၤထိၣ်ဝးစၢၤန့ၣ်ဒံးဧါ, အဝဲသးထီၣ်ထံဖီၣ်ဖး ဖီၣ်ဖး ဖီၣ်ဖးတုၤလၢထံလီၤသ့းနီၤ, ထံလီၤသ့းလီၤဒီး လူၤဖီၣ်ဝဲဒ့ၣ် လူၤဖီၣ်ဝဲညၣ်ဖဲန့ၣ်သ့ၣ်တဖၣ်န့ၣ်နီၤ, ညၣ်ဒီးထံဒိၣ်လီၤဒီးယူၤတသ့လၢၤဒီး, အဃိန့ၣ်အီၣ်ဝဲယဲန့ၣ်နီၤ, အဃိန့ၣ် တၢ်လၢဖုထီၣ်န့ၣ်နီၤ, တုၤမ့ၢ်မ့ၢ်ဘံဝဲညါန့ၣ် အဝဲဒၣ်ဘံဝဲညါဃ့မး လၢညါတဘျီယတဲလံနီၤ, တၢ်လၢဂုၢ်ဖးဒိၣ်မ့ၢ်ဘံနၤန့ၣ် လီၤလီၤဒ်သိး ဆူၣ်အီၤဒီးဆူၣ်အီၤလီၤလီၤဒ်သိး ကါတခိၣ်လီၤကျံၤနၤ လီၤကျံၤနၤဒီဒီခိၣ်နီၤနီၤ, အဃိန့ၣ် ဖုထီၣ်နာ်က့သ့ၣ်န့ၣ် ဟးဃုအီၣ်ဆၣ်န့ၣ် ဟးဃုအီၣ်ဆၣ်လၢမုၢ်နၤခီလီၤနီၤ, အါတက့ၢ်လဲၤဃုအီၣ်ဆၣ်မုၢ်နၤခီလီၤ, မုၢ်ဆါခီန့ၣ်တဃုအီၣ်ကကြီ ဘၣ်မနုၤဃိလဲၣ် ဖုထီၣ်နာ်က့သ့ၣ်အဒုၣ်ဒါအိၣ်နီတက့ၢ်လီၤနီၤ, အိၣ်ဒီးဒ်သိးလၢပှၢ်ပူၤဘၣ်ဃးလၢဆၣ်ဖိကီၢ်ဖိကလုာ်ကလုာ်အကျါနီၤ, တၢ်ဒိၣ်ကတၢၢ်န့ၣ်ကိးဒၣ်လၢဘီသိၣ်နီၤ, တၢ်လၢဘီသိၣ်န့ၣ် ပှၤတနီၤနီၤပှၤလၢညါန့ၣ်ပာ်ဝဲဒၣ်လၢ ဆၣ်ဖိကီၢ်ဖိခဲလၢာ်အကျါန့ၣ် အကဲစီၤပၤလီၤမးနီၤ ဘီသိၣ်န့ၣ်နီၤ, တၢ်မၤတနီၤနီၤလၢညါဒ်တၢ်လၢပျၢၤပူၤအတဲလၢခ့ယုၢ်လီၤ, ဘၣ်ဆၣ်သနာ်က့တမ့ၢ်ဘၣ်, တနီၤနီၤန့ၣ်တဲဝဲလၢဘီသိၣ်လီၤမးနီၤ, တဲလၢဘီသိၣ်န့ၣ် ကဲဒၣ် အဝဲတၢ်ဖိတၢ်လံၤအပၢ်မးနီၤ, အဃိန့ၣ်ဒီး ဘီသိၣ်လၢဂုၢ်ဖးဒိၣ်န့ၣ် မ့ၢ်တိၢ်လီၤန့ၣ် တၢ်တတဲာ်လီၤတဝါယိာ်ဘၣ်နီၤနီၤ, အဃိန့ၣ် ဘီသိၣ်န့ၣ် အီၣ်ဂုၢ်ဖးဒိၣ်ယံၤ, ဂုၢ်ဖးဒိၣ်န့ၣ် အီၣ်ဘီသိၣ်ယံၤ ပဝဲန့ၣ် အဝဲဒိးသန့ၤသးလၢ ဘီသိၣ်န့ၣ် အမၤဝဲဒၣ်ဂုၢ်ဖးဒိၣ်မ့ၢ်နၢၤဒီး အအီၣ်ဝဲဂုၢ်ဖးဒိၣ်လီၤ, ဂုၢ်ဖးဒိၣ်နာ်က့သ့ၣ်အမၤဘီသိၣ်မ့ၢ်နၢၤဒီး အအီၣ်ဝဲဘီသိၣ်ယံၤလီၤနီၤနီၤ, အဃိန့ၣ် ဂုၢ်ဖးဒိၣ်န့ၣ် အယုၢ်တၢ်န့ၣ် အကိာ်ပူၤယိာ်မး ကိာ်ပူၤယိာ်မး တဲဖိဆၣ်နီၤ, ယုၢ်တၢ်ဃိဒီဒီဒူ တၢ်ဃီဒီဒီဒူနီၤ, တုၤမ့ၢ်အီၣ်ဆၣ်ကကးယံၤဘျီဒီး ပကတဲမး အဝဲအိၣ်မးခံလါသၢလါ ကလီၢ်ဖုဝဲကလီၤဘဲမးဒံးအဃိန့ၣ်, အဝဲသ့ၣ်တဘျီခီန့ၣ် အဝဲအိၣ်လၢသ့ၣ်ဖူကျါအကိပူၤ မ့ၢ်လၢတပှီၤကျါ အဝဲသ့ၣ်အိၣ်ယံၤလီၤ, အဃိန့ၣ် သးတဲပၠးနသုယဲနသုလဲၤကမုာ်ဒံးဧါ တၢ်တဲအီၤ ဘျီဒီးသထ့န့ၣ်တဲ အါ ဖိဒိၣ်ခွါဘၣ်နီတမံၤဝဲလဲၣ်တဲဝဲဒၣ်, သးကလဲၤမးတဲဝဲဒၣ် တမံၤတမံၤပဟဲဘၣ်လံဒီးပကလဲၤနီၤ, ဘျီလၢဖိဒိၣ်ခွါတဲအီၤဒီး သုကလဲၤန့ၣ်မ့ၢ်တဲဝဲ ဖါတံၢ် တဲဝဲသးဒဲ ပှၤတအိၣ်ခိးန့ၢ်သးဒဲနီတဂၤဒီး ပကတဲတ့ၢ်မးဒီး တၢ်ကဲသးမံၤမံၤဧါ, အါ တဘၣ်နီတမံၤဘၣ်ဒီးဖိဒိၣ်ခွါ, သးကမၢသးပျဲၢ်ခံဂၤအိၣ်တီၢ်အိၣ်ခိးပှၤန့ၢ်နၤတဲဝဲဒၣ် ပကလဲၤသၢလီၤ, သးဟဲနာ်က့သ့ၣ် တမ့ၢ်လၢသးဟဲ ပဟဲယဲၢ်န့ၣ် တမ့ၢ်ပကလဲၤဝဲနုာ်ကိးဂၤဒဲးဘၣ်တဲဝဲ, အကလဲၤကွဲလၢပှၤတဲဂ့ၤခံဂၤန့ၣ်နီၤ ပှၤအူပြိမုၢ်ခံဂၤန့ၣ် ဖဲကဲဒၣ်မိၤဆိတစဲးတမှဲးဖိမး တဲအဖိစၢ်န့ၣ်ဒံးဧါ, အဃိန့ၣ် မ့ၢ်ပာ်တီၢ်ပာ်တီၢ်ဝဲလၢပှၤတဝီဖိလၢန့ၣ်ခံဂၤနီၤ ပဟဲကွဲခံဂၤန့ၣ်နီၤ, တဘျီဒီးပၢ်ပကတဲစ့အါကျိၣ်အါလၢ အၢဒီးမ့ၢ်ဖါတံၢ်တမံၤမံၤဒီး သးကတဲာ်ကတီၤဝဲတၢ်ဖိတၢ်လံၤစဲးဖိ, ပှၤက့ၤဝဲနုာ်ဝဲဒီးကိးပူၤနီၤ က့ၤတဲာ်ကတီၤလၢပှၤကျိချံပှၤသၣ်တၢ်ဖိတၢ်လံၤဝံၤတဘျီဒီး ပှၤကဲဖါတံၢ်ဖျိးထီၣ်ဝဲ, တဘျီန့ၣ်အဝဲလဲၤ လဲၤလဲၤတချုးတုၤလၢဖဲပှၢ်ကတီၢ်ထံးဘၣ်နီၤ အဝဲထုးထီၣ်မှံဒဲးသၢဘိ, ဒ်သိးလၢညါပၢ်တဲအီၤန့ၣ် တၢ်လၢတချုးနလဲၤလၢပှၢ်ပူၤန့ၣ် နကဘၣ်ကိးကွဲးဝဲဒၣ် ဝဲဒၣ်ထံကစၢ်ကီၢ်ကစၢ်မးနီၤ ဘၣ်မနုၤဝဲဒၣ်လၢနလဲၤလၢပှၤတၢ်လီၢ်တၢ်ကျဲဒီး နကဘၣ်ပာ်ကဲဝဲညီက့ဒံးဧါ, အဝဲဃ့ထီၣ်ခွဲးလီၤဒီး ဒ်သိးတၢ်က့ၤထွဲကွၢ်ထွဲမး မ့မ့ၢ်လၢပှၤခံဂၤဒီး ဖိဒိၣ်ခွါမၤယံာ်မၤနီၢ်ရဲၣ်တဲဝဲခု မုၢ်ကလီၤနုာ် မုၢ်ကထူၣ်မုၢ်ကလီၤနုာ်န့ၣ်မးတဲဝဲဒၣ်, ဃ့မၤခွဲးလၢ ထံကစၢ်ကီၢ်ကစၢ်မ့ၢ် ထံကစၢ်ကီၢ်ကစၢ်န့ၣ် ကအိၣ်ယၤန့ၣ် သးဘၣ်သးထံၣ်မၤမဲာ်သၣ်တဘျီနၤတဲဝဲဒၣ်, မၤယံာ်မၤနီၢ်သးတကဲကဲပဲကဲ ပလဲၤတခီတဲဝဲဒၣ်, ပှၢ်န့ၣ်မ့ၢ်ဖါတံၢ်ဝဲဒၣ်ဖိဒိၣ်ခွါန့ၣ်ဒီး ကွၢ်တၢ်မဲာ်သၣ်ဘျီမး ပကတဲတ့ၢ်မး အဝဲသ့ၣ်ခဲလၢာ်ကျါန့ၣ် အညါပှၢ်ကိးဒဲးလီၤ ညါပှၢ်ကတၢၢ်ဒီးဝဲဒၣ် ဖိဒိၣ်ခွါတဂၤန့ၣ်လီၤနီၤနီၤ ပှၢ်တဘျီဝဲဒၣ်နၤ အဝဲဒၣ်မိၤဆိတဂၤန့ၣ် အဖိခွါန့ၣ် မၤတၢ်တၢ်ဖိတၢ်လံၤဝံၤဒီး အဝဲဃ့ဝဲခွဲးလၢသ့ၣ်ကစၢ်ပှၢ်ကစၢ်အိၣ်ဝံၤတဘျီဒီး အဝဲသ့ၣ်တဖှဲးန့ၣ် လဲၤကဒီးလၢဆူညါနၤနီၤ. အဃိန့ၣ် ဒီပုၢ်ဒီဝဲၢ်သ့ၣ်နၤနီၤ ဘၣ်ဃးလၢ အဝဲပှၢ်ဒူပှၢ်ဃိးအကူးတၢတကူးန့ၣ် ပကမၤကတၢၢ်ဘၣ်စၢၤပှဲၤပှဲၤအံၤလီၤ. ဘၣ်မနုၤဃိယၤဒ်ယလဲၤမၤတၢ်မၤဒီး ယဟဲက့ၤဒီးကလီၤပှံၤလီၤတီၤ ယတအီၣ်ဘၣ်မ့ၤတအီၣ်ဘၣ်ထံဒံးဘၣ်. အဃိန့ၣ် တမံၤတမံၤဂ့ၤန့ၣ် ဒီပုၢ်ဒီဝဲၢ်နီၤ အဃိန့ၣ်ဒ်န့ၣ် ယကမၤပတုာ်ဆိဝဲယၤဖဲဖဲလီၤ. အိၣ်ဒၣ်ပနံး 48 ပနံးဘျဲၣ်နၤနီၤ. အဃိန့ၣ် ယကမၤပတုာ်ဆိဝဲယၤ သုကနၣ်မ့ၢ်မုာ်န့ၣ်နီၤ ဟ့ၣ်ဂံၢ်ဟ့ၣ်ဘါမ့ၢ်အါနီၤ like comment နီၤ subscribe ဒီးတဲပၠးသုသမူသကိးလၢတၢ်တဲဂ့ၢ်ကျိၤသ့ၣ်တဖၣ်အံၤနၤနီၤ. အဃိန့ၣ် ယကလဲၤအဆိဘၣ်ယၤမံၤတပဲာ်ဖိနၤနီၤ. ယအီၣ်မ့ၤမ့ၢ်ဝံၤနၤမးဒီး ယကဟဲက့ၤတဲဘျီနီၤသုနီၣ်ဂံၢ်ခံလီၤနီၤ. အဃိန့ၣ် နီၢ်ကီၢ်ကီၢ်န့ၣ် ယကအဲၣ်ဒိးတဲန့ၢ်သုတဘျီဃီလီၤနီၤ. ဘၣ်ဆၣ်န့ၣ် ယဟၢဖၢဆါလၢယပှ့ၤကတဲမးလီၤ ယမၤတပ့ၢ်လၢၤဘၣ်နၤနီၤ. အဃိန့ၣ် ယအီၣ်မ့ၤအီထံမ့ၢ်ဝံၤဒီး ယကဟဲက့ၤတဲကဒီးန့ၢ်သု နသုကနၣ်ကတၢၢ်မ့ၢ်ဝံၤဒီး နခိးနီၣ်တနၣ်ရံၣ်ခံနၣ်ရံၣ်အီၤဒီး နသုဃုနီၣ်ဂံၢ်ခံန့ၣ် ဘၣ်လီၤနၤနီၤ. အဃိန့ၣ် ပတမၤယံာ်မၤနီၢ်သးဘၣ်. ပကမၤကတၢၢ်ဘၣ်စၢၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤနီၤ. တၢ်ဘျုးလီၤ.